နံၤလၢအဂ့ၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, တနံၤညါအံၤန့ၣ် November 25 သီ, ဒီးမ့ၢ်ဝဲဒၣ်မုၢ်ဃ့ၢ်လီၤ 3 နၣ်ရံၣ်လၢကီၢ်အမဲရကၤဖဲအံၤ, ဒီးယအိၣ်ဝဲဒၣ်ဒီး တမှံၤလီၤဆီတနံၤညါအံၤ လၢယက interview အဝဲဘၣ်ဃးဝဲဒၣ်ဒီး ဒီပုၢ်ဝဲၢ်အဲၣ်မူအဂ့ၢ်အကျိၤ, ဘၣ်မနုၤဃိလဲၣ် အဝဲနီၢ်ကစၢ်ဒၣ်ဝဲဟဲက့ၤထီၣ်ဝဲဒၣ်လၢယိၤကီၢ်တယံာ်ဒံးဘၣ်နီၤ, အဃိသတးန့ၣ် ပကသံကွၢ်သံဒိ ဘၣ်ဃးဝဲဒၣ်ဒီပုၢ်ဝဲၢ်အဲၣ်မူအဂ့ၢ်, ဒီးအဆိကတၢၢ်န့ၣ်နီၤ, အဝဲန့ၣ်ကၠီ နကဒုးသ့ၣ်ညါန့ၢ်ဝဲဒၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိလၢနမံၤ ဒီးနအိၣ်ဝဲဒၣ်လၢကီၢ်စဲၣ်ဝ့ၢ်ဖဲလဲၣ်တစဲးမ့ၢ်နီၤ. မ့ၢ်မ့ၢ်တၢ်ဘျုးလီၤ, နံၤလၢအဂ့ၤကိးဂၤဒဲး, ယမံၤမ့ၢ်မူကပီၤလီၤ, ဒီးယအိၣ်လၢအဝဲ Pennsylvania ကီၢ်စဲၣ်တခီန့ၣ်လီၤ. Pennsylvania အဝဲန့ၣ် ဝ့ၢ်လၢဖဲလဲၣ်ဖဲလဲၣ်လဲၣ်ကၠီ? မ့ၢ်လၢ Allentown. Allentown, okay. ဒီးအဝဲန့ၣ် ယသ့ၣ်ညါဘၣ်လၢနဟဲက့ၤထီၣ်ဝဲဒၣ်လၢယိၤကီၢ်တုၤဝဲဒၣ်အပူၤကွံာ်တနံၤဒံးလီၤနီၤ, 24 သီအနံၤဧါ နဟဲက့ၤထီၣ်တုၤန့ၣ်. မ့ၢ်မ့ၢ် Thanksgiving. Thanksgiving. အဃိသတးန့ၣ် ကၠီနတဲဘၣ်ပှၤတစဲးလၢ နက့ၤလီၤဟါလၢယိၤကီၢ်လၢအနံၤသီဖဲလဲၣ်, နက့ၤလီၤအိၣ်ပှဲၤနွံပှဲၤလါလဲၣ်မ့ၢ်နီၤ. ယက့ၤလီၤဟးလၢယိၤကီၢ်န့ၣ် ယက့ၤတုၤလီၤလၢကီၢ်ကၠီၣ်တဲၣ်လၢလါ October 5 သီ, ဒီးပဟးဝံၤဟးဝီၤ ထီထီလီၤလီၤ, ဖဲန့ၣ်တုၤလီၤလၢ လါ November 22 သီဒီး ယဟဲက့ၤထီၣ်ကဒါ လၢအဝဲ ဘီကီး, ဒီး 24 သီပဟးထီၣ်, ဒီးဟဲက့ၤတုၤဘၣ်လၢ လီၤအိၣ်လီၤဆီလီၤလီၤ. မ့ၢ်မ့ၢ်, မ့ၢ်စ့နက့ၤလီၤအိၣ်တလါ, တလါထဲန့ၣ်နီၤ. တလါဘျဲၣ်ညါ, တလါဘျဲၣ်, လၢခံလါ, မ့ၢ်မ့ၢ်မ့ၢ် တလါဘျဲၣ်. မ့ၢ်, ဒီးတၢ်ဘျုးဘၣ်မနုၤဃိလဲၣ်, ယသ့ၣ်ညါလၢနက့ၤယိၤကီၢ်ဝံၤ နဟဲက့ၤတုၤသီသီန့ၣ်နီၤ, တၢ်မံတၢ်ဂဲၤသ့ၣ်တဘၣ်လီၢ်ဘၣ်စးဘၣ်မ့ၢ်နီၤ. အဃိသတးန့ၣ် တၢ်ဘျုးလၢနဟ့ၣ်ဝဲဒၣ်တၢ်ဆၢကတီၢ်လၢနကတဲပျးပှၤအါထီၣ်ဘၣ်ဃး သိၣ်ဒူအဲၣ်မူအဂ့ၢ်မ့ၢ်နီၤ. မ့ၢ်မ့ၢ်မ့ၢ် တၢ်ဘျုးလီၤ. မ့ၢ်ဘၣ်ဃး ယကိးလၢဒ့မုၣ်မး, ထီဘိန့ၣ် အဝဲယကိးလၢဒ့မုၣ်လီၤ. ဒီးအဝဲဒၣ်ယၤန့ၣ် ပဆဲးကျိးလိာ်သးလၢယတချုးက့ၤလီၤကီၢ်ကၠီၣ်တဲၣ်ခါလံ. ဒီးတၢ်မၤစၢၤလၢအဝဲလိၣ်ဘၣ်ဝဲန့ၣ် ယမၤစၢၤယၤန့ၣ်, အဃိသတးဒီး ပသ့ၣ်ညါလိာ်ပာ်ပသးလၢ ပအိၣ်လၢဖဲအံၤ လၢပအိၣ်ယံၤလိာ်သးဆၢကတီၢ်, ဒီးယဟီန့ၣ် ဖဲယက့ၤတုၤလီၤလၢကီၢ်ကၠီၣ်တဲၣ်ဖဲလါ October 5 သီန့ၣ် အဝဲသ့ၣ်ညါဝဲ ယဒုးသ့ၣ်ညါအီၤ ဘၣ်ဆၣ်ဒီးယတလဲၤထံၣ်လိာ်သးဒီးအီၤတဘျီဃီဘၣ်. မ့ၢ်ဒ်လဲၣ်န့ၣ် ယအိၣ်ဒီးယပှၤလၢက့ၤသကိးတၢ်ဒီးယၤ ပှၤသးစၢ်တဂၤ, အဝဲမ့ၢ်စ့ၢ်ကီးပှၤလၢအမၤစၢၤတၢ်ဃုာ်ဒီးယၤ ပမ့ၢ်ဆီၣ်ထွဲတၢ်တမံၤမံၤဖဲအံၤန့ၣ် အဝဲပာ်ဃုာ်ပာ်ဂီၢ်အဃိသတးဒီး အဝဲက့ၤဟးအိၣ်သကိးအမိၢ်, အဝဲယအိၣ်ခိးတုၤလၢအဝဲဟဲက့ၤတုၤမး, ယတဲအီၤလၢ နဟဲက့ၤမ့ၢ်တုၤမး ပကလဲၤဟးသကိးလၢအဝဲသုးက့ဃုတကပၤ ယတဲယၤန့ၣ် အဝဲယအိၣ်ခိး ဒီးအဝဲက့ၤအိၣ်ဝဲဒၣ်တလါဘျဲၣ်ဝံၤလီၤဒီး ယက့ၤထီၣ်ပလဲၤဟးလီၤ. အဝဲဒီးယၤန့ၣ်ပပာ်ဖှိၣ် ပတဲလိာ်ပသးဒီးပလဲၤဟး, ဘၣ်ဆၣ်ဒီး ဖဲပတလဲၤချုးလဲၤဟးဘၣ်ခီန့ၣ် အဝဲဒ့မုၣ်အဲၣ်မူန့ၣ် အဝဲကိးယၤဒီး အဝဲတဲယၤ နဟဲက့ၤတုၤဖးယံာ်လံ နလီၤမၢ်, နတဟဲလၢယအိၣ်ဘၣ်, တဟဲဟးဘၣ်. ယတဲဒ့မုၣ်တမံၤယါန့ၣ်ဘၣ်, ယတဲအီၤ ယမ့ၢ်လဲၤဟီန့ၣ် ယအဲၣ်ဒိးလၢယသကိး ပှၤသးစၢ်လၢဟဲက့ၤပအိၣ်ယခံန့ၣ် ကလဲၤဃုာ်, ဒီးအဝဲကထံၣ်ဘၣ်, ဒီးအဝဲကသ့ၣ်ညါဘၣ် အဃိသတးန့ၣ် ယဘၣ်ယိၣ်လၢယမ့ၢ်လဲၤဆိတဂၤလီၢ်ခံ ယမ့ၢ်တချုးလၢၤဘၣ်န့ၣ် ပှၤသးစၢ်တလဲၤဘၣ်လၢၤဘၣ်ယါန့ၣ်မး. အဃိသတးန့ၣ် ယတဲအီၤလၢ ယအိၣ်ခိးလၢပှၤသးစၢ်တဂၤမ့ၢ်ဟဲက့ၤတုၤမး ပကလဲၤသကိး ယတဲယၤဒ်န့ၣ်. မ့ၢ်, ဒီးကၠီနလဲၤထံၣ်လိာ်အီၤအခီၣ်ထံးတဘျီန့ၣ် နလဲၤထံၣ်လိာ်အီၤလၢထံဝၣ်ခီဧါ မ့တမ့ၢ်လၢယိၤကီၢ်ပူၤဧါ, လၢပှၤကညီကီၢ်ပူၤဧါ. အခီၣ်ထံးကတၢၢ်တဘျီန့ၣ် ခံခီ, ပမၤခံခီလၢာ်လီၤ. အခီၣ်ထံးကတၢၢ်တဘျီန့ၣ် ယဆဲးကျၢအီၤ, ယတဲအီၤဒ့မုၣ် ယကလဲၤ ယဟဲက့ၤထီၣ်တုၤ, ယချုးလံ, ယအဲၣ်ဒိးလဲၤဟးလီၤ. အဝဲန့ၣ် လၢနဂီၢ်န့ၣ် ထီဘိလီၤ အဝဲတဲယၤ, တၢ်အိၣ် တၢ်ချုးမးမးလီၤ လၢယၤတခီ အဝဲတဲယၤ လၢနၤဟီနတချုးဘၣ် နဟဲက့ၤနလီၤမၢ် အဝဲတဲယၤ. Okay, မ့ၢ်န့ၣ်ဟီန့ၣ် ယကလဲၤလီၤတနံၤညါအံၤ, ဒီးယကလဲၤန့ၣ် ယတသံကွၢ်ဆိတၢ်လိၣ်တၢ်လဲၤနီတမံၤဘၣ်. ဘၣ်ဆၣ်တုၤမ့ၢ်လၢယလဲၤတုၤလီၤလၢကီၢ်ဆၢသဝီတဖျၢၣ် ဘျီဒီးအဝဲဟဲထံၣ်ယၤ, တဘျီဃီန့ၣ် အဝဲဟဲထံၣ်ယၤ, နီၢ်နီၢ်န့ၣ် အဝဲအိၣ်ခိးဘၣ်စၢၤယၤလံ, ဝံၤလီၤဒီး ထံၣ်လီၤဒီး ယတဲအီၤလၢဒ့မုၣ်တၢ်လိၣ်မနုၤလဲၣ် တနံၤညါအံၤန့ၣ် ပကလဲၤ ယကဟဲထံၣ်လိာ်သးဒီးနၤအဃိသတးဒီး ယအဲၣ်ဒိးလဲၤလၢထံကျိဘၣ်, အဃိသတးန့ၣ် တၢ်လိၣ်မနုၤလဲၣ်. ဖဲန့ၣ်န့ၣ် အဝဲတဲပျးတၢ်လိၣ်တၢ်လဲၤတဖၣ်လီၤဒီး ပဟးလူၤပှ့ၤတၢ်လီၤ, ဒီးတၢ်အီၣ်တၢ်အီ, ပကမၤလၢညီန့ၣ် အဝဲတဲယၤ, ပှၤသုးဖိန့ၣ် အဝဲအီၣ်ညၣ်ဒၢ လၢတၢ်အီၣ်တၢ်အီသီ ညၣ်ဒၢ အဝဲဘျဲလံ, အဝဲအါလံ, အဝဲဘျဲတမ့ၢ်ဘၣ် အဝဲအါလံ အဃိပမၤလၢတၢ်ဖံးတၢ်ညၣ်, ဒီးပဟးလူၤဃုပှ့ၤဒီးတၢ်ဖံးတၢ်ညၣ်ဖဲဝံၤ သအိၣ်သဝီဝဲန့ၣ်န့ၣ် တအိၣ် လၢပလိၣ်ဘၣ်အသိးန့ၣ်တအိၣ်ဘၣ်, ဘၣ်ဆၣ်သနာ်က့ဒီး အဝဲတဲ ဘၣ်လံန့ၢ်လံ အဝဲတဲ. ဒီးဖဲန့ၣ်ဒီးန့ၣ် အဝဲတၢ်လၢအလိၣ်အဂၤတဖၣ်ဒ်သိး coffee မ့ၢ်ဂ့ၤ, ကိၣ်ဖိနီဖိမ့ၢ်ဂ့ၤ, ဆီဒံၣ် တၢ်လၢအလိၣ်တဖၣ်, ဝဲဒၣ်အဝဲရဲၣ်ကျဲၤဝဲဒီးပပှ့ၤသကိးဒီး နီၢ်အိၣ်ဝဲတဂၤလၢအဝဲသ့ၣ်ညါဝဲ, နီၢ်အိၣ်ဝဲတဂၤလၢအဝဲအဲၣ်ဘၣ်ဝဲဒီးတၢ်အဲၣ်ဘၣ်အီၤ, ဒီး အဝဲန့ၣ် ရဲၣ်ကျဲၤန့ၢ်ပှၤတၢ်လၢအလိၣ်တဖၣ်ခဲလၢာ်, ဒီးပလဲၤသကိးလၢထံကျိဝၢ်န့ၣ်, ဒီးဖဲပလဲၤထံကျိဝၢ်န့ၣ် အဝဲ ကျဲၤန့ၢ်ပှၤတကးမူနီၢ်လီၤ. ဒီး ယတဲအီၤလၢအဲၣ်ဒိးထံၣ်လိာ်သးလၢအကၠီယ့ၣ် အကၠီဒၣ်ဘီ, ဘၣ်ဆၣ်ဒီးအဝဲ တနံၤညါ ယကဖျးနၤတစဲးဖိ လၢနတဲလၢအကၠီဒၣ်ဘီအဃိန့ၣ်, ပှၤတဲပျးယၤလၢ ဒ့မုၣ်အဲၣ်မူဒီးဝဲန့ၣ် သုးခိၣ်ဒၣ်ဘီန့ၣ် အဒီပုၢ်ဝဲၢ်န့ၣ် အမ့ၢ်အဒီပုၢ်ဝဲၢ် အမ့တမ့ၢ်အပာ်လိာ်သးဒီပုၢ်ဝဲၢ်လဲၣ် နတဲပျးစဲးဝဲ. အနီၢ်ကစၢ်တဲယၤလိၤလိၤန့ၣ် တၢ်ဒီတခွါ, တဲဒီတခွါ, ဒီးဒီတခွါကမ့ၢ်စဲကဲလီၤ အဝဲအမိၢ်န့ၣ်တဲယၤလၢ အဝဲဟဲလၢသုးက့တၢမ့ၢ်နီၤ, သုးက့တၢတကပၤ, အဝဲအမိၢ်န့ၣ်သုးက့တၢကလုာ်လီၤ. မ့ၢ်ကစၢ်ဒ်သိးသုးက့တၢကလုာ်ဘၣ်. ဒီးအဃိန့ၣ် အဝဲတဲယၤတၢ်ဒီတခွါလီၤ. ဒီးနလဲၤထံၣ်လိာ် ဒီးနထံၣ်လိာ်ဘၣ်ဒီး နပှ့ၤတၢ်အီၣ်တၢ်အီဝံၤအီၤ နလဲၤထံၣ်လိာ် နစဲးတဲပျးတၢ်ခါန့ၣ် sorry လၢဖျးနၤ. ဝံၤလီၤဒီးအဝဲ ဟဲအိၣ်ပှၤလၢ လဲၤဃီၤ ပလဲၤဃီၤလၢထံကျိဝၢ်, ဝံၤလီၤဒီး အဝဲန့ၣ် အဲၣ်ဘၣ်ပှၤသုးဖိတဖၣ်ဒိၣ်မး, တုၤလၢထံကျိဝၢ်လီၤဒီး ထံကျိဝၢ်လီၤန့ၣ် အဝဲတဲကၠီ အဝဲပကပှ့ၤသဘျုး ဘျီဝဲပှ့ၤသဘျုးတဖၣ်န့ၣ် ဒီဒူၣ်လၢပှၤသုးဖိအဂီၢ်န့ၣ် အိၣ်ခိးဖဲန့ၣ်တဖျးလီၤဝဲ, လဲၤကွၢ်ကဒီးတၢ်လၢ မိၢ်ထူလၢပှၤသုးဖိတဖၣ်အီၣ်မိၢ်ထူ, ယတဲအီၤ နမ့ၢ်မၤလိာ်ယၤ နမ့ၢ်တဲယၤလၢမုၢ်ကယိာ်လၢကီၢ်စဲၣ်တဲာ်မ့ၢ် ယဟဲစိာ်နၤလၢ အပှ့ၤဒိၣ်န့ၢ်ဒံး, ယတဲအီၤန့ၣ် အဂ့ၤန့ၢ်ဒံး, အဝဲန့ၣ်လၢတၢ်သးအိၣ်ဖီခိၣ်မ့ၢ်နီၤ, ဒ်အဝဲတဲအသိးဒီး ပဝဲပဒီသကိးခံဂၤန့ၣ် ပမၤန့ၢ်, ဒီးဖဲန့ၣ်ဝံၤလီၤပလဲၤလီၤ, ပလဲၤန့ၣ် ပလဲၤတၢ်လီၢ်တတီၤ, ဒီးပထံၣ်လိာ်ဘၣ်တီၤရီလၢ အဝဲ Cobra သုးကျိၤခိၣ်ခံ စီၤကီၢ်န့ၣ် ဟဲက့ၤထီၣ်စ့ၢ်ကီးအဃိသတး စီၤကီၢ် နဒိကီၢ်ဒီးစီၤကီၢ်နီၤ, နဘၣ်ဆိၣ်ဂ့ၤရၣ် ဒီးအီၤ, မ့ၢ် ယဆၢနၤတၢ်ဂီၤဒီးအဝဲအဂီၤတပာ်ဘၣ်မး, န့ၣ်ယထံၣ်လိာ်သးဒီးအီၤန့ၣ် တဲသကိးတၢ်န့ၣ်တယံာ်ဘၣ်, မ့ၢ်ဒ်န့ၣ် အဝဲန့ၣ် အဲၣ်ဒိးဝဲဒၣ်လၢ ယကလဲၤလၢ လဲၤကွၢ်ကီတၢ်လၢတၢ်မဲာ်ညါ, ဒီးယဲန့ၣ် ယတဲ ယအဲၣ်ဒိးလဲၤတၢ်မဲာ်ညါ လဲၤဘူးဧါ အဝဲတဲဧါ, ယတဲလဲၤဘူး ဘၣ်ဒီးပလဲၤလၢဆူမဲာ်ညါတတီၤခံတီၤ, ဘၣ်ဒီး လဲၤတုၤလီၤလၢ ဆူမဲာ်ညါတတီၤလီၤန့ၣ် ဘၣ်လၢပှၤသုးဖိအိၣ်ကဒီးဒီး အီၣ်တၢ်အီတၢ်လီၤဖီအီၣ်တၢ်လီၤဖဲန့ၣ် ပပာ်တ့ၢ်တၢ်လၢပပှ့ၤတဖၣ်န့ၣ် တခါဒီး တပတီၢ်ဒီး ပလဲၤတတီၤပာ်တ့ၢ်တဘိး, လဲၤတတီၤပာ်တ့ၢ်တဘိး, ဘၣ်ဒီးပလဲၤဒီးဆူမဲာ်ညါတတီၤ, ဖဲပလဲၤဒီးဆူမဲာ်ညါတတီၤန့ၣ် ဖးဘူးဒီးဒုၣ်ဒါညါနၤ, တၢ်လီၢ်ဒ်ယတယဲၢ်ထီၣ်ဘၣ်, နာ်က့န့ၣ် မ့ၢ်ကျဲတဘိဃီလၢအဝဲဘၣ်ဒိကျဲလီၤ. ဒီးနာ်က့ပလဲၤတလၢဝံၤဒီးလၢအဝဲဘၣ်ဒိ အဝဲဘၣ်ဒိန့ၣ်လၢအလီၢ်ခံတစဲး, ဒ်ယနၢ်ဟူအသိးန့ၣ်, ပလဲၤတလၢလီၤန့ၣ် ဖဲန့ၣ်န့ၣ် ပတိလိာ်ဒီး သုးခိၣ်ဒၣ်ဘီ အဝဲတဲ တဲကၠိဝဲမး အဝဲထံၣ်ဝဲအီၣ်ပှၤတမှံၤမး, အဝဲန့ၣ် တဟံးမၤတၢ်န့ၣ် ဘူးတလၢက့ၤလၢလီၢ်ခံတစဲး, ဘၣ်ဒီးအဝဲပဟဲက့ၤလီၤ, ပမၤလၢချ့ချ့ဖိဒီးပဟဲက့ၤစ့ၢ်ကီးလီၤ. ဒီးပဒိသကိးတၢ်ဂီၤတချုးထံၣ်န့ၣ် နတၢ်ဂီၤဒ်ယတဆၢဘၣ်န့ၢ်နၤဘၣ်, ဒီးပဟဲက့ၤဘျီန့ၣ် ပလဲၤဟးကဒီးလၢ အဝဲတၢ်ဖီခိၣ်တကပၤဒီး ပလဲၤတဲသကိးတၢ်ဖဲန့ၣ်ဒီး ဖဲန့ၣ်ယံာ်တစဲး ခီဖျိတၢ်ဆၢကတီၢ်ဖီခိၣ်, ဒီးဘူးဒီးထံကျိနံၤဒိၣ်တစဲး အဃိသတးပတဲသကိးတၢ်ယံာ်, ဝံၤလီၤဒီးမုၢ်ဟါခီဒီးပဟဲက့ၤဃီ, ဒီးပဟဲက့ၤအိၣ်ဝံၤလၢ ထံဝၤတပၤ ဒီးပအီၣ်သကိးမ့ၢ် ဒီးကၠီနလဲၤထံၣ်ဘၣ်ဝဲဒၣ် အဝဲန့ၣ် အဲၣ်မူက့ၤ ဘျီဒ်န့ၣ် မ့ၢ်မုၢ်ကလဲၣ် အဲၣ်ကီၢ်နီၤ, စီၤကီၢ်နီၤ, စီၤကီၢ်ဘျီန့ၣ် သုးခိၣ်ဒၣ်ဘီ, အဃိသတးန့ၣ် နထံၣ်အဝဲသ့ၣ်တဂၤတဂၤန့ၣ် နတဲပျးစၢ်ဝဲယၤလၢအဝဲသ့ၣ်အတၢ်ပာ်သူၣ်ပာ်သးဒ်လဲၣ်, လၢနၤတဂၤနတၢ်ရ့ဒီးအဝဲသ့ၣ်အဖီခိၣ်မ့ၢ်နီၤ, အဝဲနတဲပျးအဲၣ်မူန့ၣ် နတဲပျးယၤတၢ်ပာ်သူၣ်ပာ်သးဒ်လဲၣ် မ့ၢ်ပှၤဒ်လဲၣ်တဂၤလဲၣ်မ့ၢ်, ဘၣ်မနုၤဃိလဲၣ် ပဝဲသ့ၣ်အပတထံၣ်ဘၣ်အီၤလၢနီၢ်ကစၢ်ဘၣ်ဒီး ပအဲၣ်ဒိးသ့ၣ်ညါအါထီၣ်မ့ၢ်. ယကစးထီၣ်တဲလၢ သုးခိၣ်ဒၣ်ဘီ, သုးခိၣ်ဒၣ်ဘီဒီး ယထံၣ်လၢမ့ၢ်ခိၣ်နၢ်သးစၢ်တဂၤ, ဒီးမ့ၢ်ခိၣ်နၢ်လၢအတအိၣ်ဘှံးအိၣ်သါဘၣ်, ဒီးမ့ၢ်ခိၣ်နၢ်လၢ အတချုးတဒါဘၣ်, ဒီးအဝဲန့ၣ် ယတဲသကိးဘၣ်တၢ်ဒီးလၢ phone န့ၣ် တၢ်တချုးဘၣ်ဒီး တၢ်မ့ၢ်ချုးန့ၣ် ကမ့ၢ်ဒၣ်ဖဲလၢတၢ်ခးပယီၤကျါသံခဲလၢာ်မးလီၤ. န့ၣ် အပတီၢ်တုၤလၢန့ၣ် မ့ၢ်ခိၣ်နၢ်လၢကျဲးစၢးတၢ်, တၢ်ခးပယီၤကျါမ့ၢ်သံခဲလၢာ်မး ဟဲထံၣ်ယၤ အဝဲတဲယၤ, ဒီးယၤန့ၣ်လၢယသးပူၤန့ၣ် ဘၣ်ယတၢ်မုာ်မး, ဘၣ်ဆၣ်ဒ်လဲၣ်ဒ်လဲၣ်န့ၣ် ယသ့ၣ်ညါလၢအဝဲမ့ၢ်ခိၣ်နၢ်လၢတချုးဘၣ်, ဒီးယထံၣ်ဘၣ်တဘျီခံဘျီ, ယထံၣ်ဘၣ်ခံဘျီဖိ, ဘၣ်ဆၣ်ဒီးယတမၤတံာ်တာ်အီၤလၢတၢ်ကတိၤဘၣ်, ယကွၢ်ဒၣ်အဝဲတဲတဲသကိးတၢ်တထံၣ်ခံထံၣ်လီၤဒီး အဝဲလဲၤလီၤ. ဒီးခီဖျိလၢတၢ်အိၣ်သးတဂ့ၤဘၣ် ဖဲန့ၣ်ဆၢကတီၢ်န့ၣ် ဘျီဒီးမ့မ့ၢ်လၢသုးခိၣ်စီကီၢ်န့ၣ် ယလဲၤတုၤဒီးပထံၣ်ဘၣ်တတီလၢအဝဲဆ့ၣ်နီၤအီၣ်ဝဲဒၣ်လဲၤဖဲသိး, အဃိသတးန့ၣ် ယဆ့ၣ်နီၤလၢကပၤ, ဒီးအဝဲန့ၣ်တဲယၤလၢ အီၣ်လဲၤဖဲသိးယၤ ယတဲအီၤဒီးတလိၣ်ဘၣ်, ပတဲသကိးတၢ်, ဝံၤလီၤန့ၣ် အိၣ်ဒီးတၢ်ဒ့တဖျၢၣ်လၢ အဝဲသုးကျိၤဝဲန့ၣ် ကဃုဝဲဒၣ် တၢ်မၤကျိၣ်စ့လၢသုးကျိၤအဂီၢ်, ဘျီဒီး ဖဲန့ၣ်ပှၤသုးဖိကိးဂၤဒဲးန့ၣ် က sign ထူအမံၤမ့ၢ်န့ၣ်, ဘျီဒီး လၢယဲနာ်က့ဒီး ခီဖျိယလဲၤဘၣ်အဃိဒီး ယ sign ထူလီၤယမံၤန့ၣ်, အဃိန့ၣ် အဝဲမ့ၢ်စ့ၢ်ကီးတၢ်ခွဲးတၢ်ယာ်တခါလၢ အဝဲ ယဖဲန့ၣ်ဝဲယမံၤလၢတၢ်ဒ့တဖျၢၣ်န့ၣ် အလိၤဒီးယဲဒၣ်ယသကိးခံဂၤန့ၣ်, ဒီးခံဂၤလၢာ်န့ၣ် သုးခိၣ်စီကီၢ်မ့ၢ်ဂ့ၤ သုးခိၣ်ဒးဘီမ့ၢ်ဂ့ၤ မ့ၢ်ခိၣ်နၢ်လၢသးစၢ်ခံဂၤ, ဒီးမ့ၢ်ခိၣ်နၢ်လၢအအိၣ်ကစုဒုလီၤ, တဲတၢ်တအါဘၣ်, ဒီးမ့ၢ်ခိၣ်နၢ်လၢအမၤတၢ် ဒ်တၢ်ကလုာ်နဲၣ်လီၤအသိးလီၤ. အဃိသတးန့ၣ် ယပာ်ကဖၢလၢၤဘၣ်တၢ်လၢယထံၣ်ဘၣ်ခိၣ်နၢ်တဖၣ်အံၤ, တၢ်ဆၢကတီၢ်လၢဟ့ၣ်ယၤမ့ၢ်တအါဘၣ်ဆၣ်နာ်က့ဒီး အဝဲယပလၢၢ်ဘၣ်, ဒီးယနၢ်ပၢၢ်, ဒီးယသ့ၣ်ညါ, ဒီးယပာ်ကဲဘၣ်ဝဲသ့ၣ်လၢအမ့ၢ်ဝဲဒၣ် ပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သိၣ်ဒူ လၢအဟ့ၣ်လီၤသးလၢပှၤကလုာ်အဂီၢ်လီၤ. ဒီးက့ၤကဒါလီၤလၢပဒ့မုၣ်အဲၣ်မူဒီး, မ့ၢ်ဒ့မုၣ်အဲၣ်မူဒီး ပတဲသကိးတၢ်အါ ပအီၣ်သကိးမ့ၢ်, ဒီးပလဲၤသကိးလၢကီၢ်ဆၢဖဲ အဆၢဖိထီၣ်ဆၢလီၤဘၣ်န့ၣ်, ယထံၣ်န့ၢ်လၢပှၤဝဲန့ၣ် အတၢ်ပျံၤတၢ်ဖုးတအိၣ်ဘၣ်, တပျံၤတၢ်ဘၣ်. ယတဲအီၤလၢ ယအဲၣ်ဒိးလဲၤတၢ်မဲာ်ညါ အဝဲတဲနလဲၤဘူးဧါ, ယတဲအီၤ နလဲၤမ့ၢ်ဘူးန့ၣ် ယလဲၤဘူး, သးဝဲသးလဲၤဘူးလီၤ, သးဝဲသးလဲၤဘူး ဟ့ၣ်, နလဲၤဘူး ယလဲၤဘူး ယကန့ၣ် လဲၤသးယါန့ၣ်, ဒီး ဒ်တဲအသိးန့ၣ် ပဝဲကီၢ် ယအဲၣ်ဒိးဟ့ၣ်ဂံၢ်ဘါတစဲးဖိကဒီးလၢ ပကညီဖိအိၣ်လၢထံဂၤကီၢ်ဂၤတဖၣ်န့ၣ် မ့ၢ်က့ၤန့ၣ် ဂ့ၤကတၢၢ်န့ၣ် သုတလဲၤတဂ့ၤမး, တၢ်လၢ တၢ်အိၣ်သးမ့ၢ်တဂ့ၤဘၣ်န့ၣ် ပလဲၤတဂ့ၤ, တၢ်အိၣ်သးမ့ၢ်တဂ့ၤဘၣ်န့ၣ် မၤတဂ့ၤ, ဒီးတၢ်အိၣ်သးမ့ၢ်တဂ့ၤဘၣ်န့ၣ် အိၣ်ဃဲန့ၣ် ဂ့ၤကတၢၢ်လီၤလၢ နီၢ်နီၢ်အလီၢ်တအိၣ်လၢပကဘၣ်လဲၤတစ့ၢ်ကီးဘၣ်မးလီၤဒဲး, တၢ်ခွဲးတၢ်ယာ်တအိၣ်လၢပကဘၣ်လဲၤမးမး, ဘၣ်ဆၣ်ပဝဲပလဲၤခူသူၣ်တၢ်န့ၣ် တဂ့ၤဘၣ်. ဒီး အဂၤတမံၤကဒီးန့ၣ် အဝဲမ့ၢ်ပှၤတဂၤလၢပှၤအဲၣ်ဘၣ်အီၤဒီဒူၣ်န့ၣ် တၢ်လၢဒ့မုၣ်အဲၣ်မူန့ၣ် ပှၤအဖိန့ၣ်အိၣ်ဝံၤတချုးဘၣ်, တယဟိပှၤကိးလီၤ, တယဟိပှၤကိးလီၤ, ပှၤသးစၢ်န့ၣ် ကိးဝဲလၢဖိခွါ, ပှၤညါပှၢ်န့ၣ် ကိးလၢကၠီ, ဒီးအဝဲန့ၣ် ရ့ပှၤသ့ခဲလၢာ်ဃၣ်ဃၣ်, အတၢ်ရ့ပှၤဖီခိၣ်န့ၣ် အဝဲအိၣ်ဒီး အဝဲမ့ၢ်ပှၤလၢအအိၣ်ဒီးတၢ်ဆဲးကျိး, တမ့ၢ်ထဲလၢ ပှၤလၢအမၤသကိးတၢ်ဒီးအီၤလၢ KNLA အပူၤဘၣ်. ဒီးအဝဲစ့ၢ်ကီးတဲယၤလၢ တၢ်ကစီၣ်တနီၤနီၤလၢပှၤတဲ, ပှၤတဲတနီၤန့ၣ် ကမၣ်လီၤ အဝဲတဲ, ပမ့ၢ်ကွၢ်န့ၣ် ပှၤလၢ ပပှၤကလုာ်ဒ်သိး အဝဲန့ၣ် DKBA မ့ၢ် BGF မ့ၢ်ဂ့ၤ, ဒီး KTLA မ့ၢ်ဂ့ၤ, အဝဲတတဲအါဝဲ တတဲဆါဝဲနီတစဲးဘၣ် ပှၤဝဲန့ၣ်, အိၣ်လၢပှၤကျါ တတဲဆါဝဲနီတစဲးဘၣ်, တတဲအါလီၤနီတစဲးဘၣ်. ဘၣ်ဆၣ်ပပှၤကလုာ်လၢ အအိၣ်လၢကီၢ်ချၢတဖၣ်ဒီး အဝဲဟးဝံၤဖးလီၤမ့မ့ၢ်မ့ၢ်နီၤ, အဝဲသ့ၣ်ညါဝဲတၢ်အိၣ်သး, အဃိဒီးယမၤလိန့ၢ်လၢ အဝဲမ့ၢ်ပိာ်မုၣ်သးစၢ်တဂၤ, မိၢ်သးစၢ်တဂၤ, ဒီးအဝဲသိၣ်ဒူတဂၤ လၢအနၢ်ပၢၢ်ဝဲဒၣ်တၢ်အိၣ်သးလၢဆၢကတီၢ်ခံခါခဲအံၤ, ဒီးအဝဲမ့ၢ်စ့ၢ်ကီးပှၤလၢအဆီၣ်လီၤသးလီၤ. ဘၣ်မနုၤယတဲလၢအဝဲမ့ၢ်ပှၤလၢအဆီၣ်လီၤသးလဲၣ်န့ၣ်, ဖဲပလဲၤမၤစၢၤတၢ်ဝံၤဒီးပဟဲက့ၤန့ၣ်, ယဟ့ၣ်လီၤ, ယတဲအီၤတၢ်တခါအံၤန့ၣ် ခီဖျိလၢပပှ့ၤတၢ်တနံၤညါအံၤန့ၣ် အဝဲတၢ်ဆၢကတီၢ်ဒီးစှၤက့ၤ, ဒီးတၢ်ဖိတၢ်လံၤပလိၣ်ဘၣ်တအိၣ်အဃိန့ၣ် ပဟံးလၢအါထီၣ်တၢ်မၤစၢၤန့ၣ်ဒီး, ဒီးအဝဲန့ၣ် ဘၣ်ဒ်လဲၣ်န့ၣ် မုၢ်ဆ့ၣ်တနံၤန့ၣ် အဝဲဟ့ၣ်ပှၤသုးဖိကိးပှ့ၤ အပှ့ၤဒုးအီၤဝဲဒၣ်, အဝဲတဂၤန့ၣ်အဖိအိၣ်, ဒီးအကွၢ်ဖိတချုးဘၣ်ဟ့ၣ်လီၤကိးပှ့ၤလီၤ, အဝဲတဲဝဲဒ်လဲၣ်န့ၣ်, လၢယတဲယၤအကစၢ်မ့ၢ်နၢ်ဟူဝဲန့ၣ်သ့ၣ်ညါအီၤလီၤ. လၢသးဖိအဂီၢ်တဲဝဲ နဟ့ၣ်ယၤကိးပှ့ၤလၢသးဖိအဂီၢ်, လီၤသးဘၣ်ဒိဒိၣ်မး, ပသိၣ်ဒူတဖၣ်န့ၣ်မၤတၢ်, ဒီးဟ့ၣ်လီၤတၢ်, ဒီးကမၤစၢၤက့ၤအဖိလံမးတၢ်တအိၣ်ဒီးအီၤဘၣ်. ဒီးအဃိန့ၣ် ဒ့မုၣ်အမူန့ၣ် အဝဲမ့ၢ်ပှၤတဂၤလၢ အဝဲဆၢထၢၣ်လၢတၢ်ဘၢၣ်စၢၤ, ဒီးပှၤကွၢ်ထီၣ်, ပှၤကွၢ်ထီၣ်, ပှၤသုးမုၢ်သံၣ်ဘိတဖၣ်န့ၣ်ကွၢ်ထီၣ်, အမ့ၢ်လၢပယီၤကျိာ် တဲပယီၤကျိာ်ကန့ၣ် အမ့ၢ်ယလိၣ်ဘၣ်ဒၣ်ဝဲန့ၣ်, အမိၢ်ယလိၣ်ဘၣ်ဒၣ်ဝဲန့ၣ်, အမိၢ်ယအဲၣ်ဒိးအီၣ်ဒၣ်ဝဲန့ၣ်, န့ၣ်. အဃိန့ၣ်ဒီး မ့ၢ်ပှၤသးစၢ်တဂၤ, ဘၣ်ဆၣ်ဒီးပှၤပာ်ကဲအီၤ, သိၣ်ဒူတဖၣ်ပာ်ကဲအီၤ, သုးမုၢ်သံၣ်ဘိတဖၣ်ပာ်ကဲအီၤ, ဒီးပှၤသန့ၤလီၤသးလၢအီၤ, အဃိသတးန့ၣ် ပဝဲနာ်က့န့ၣ် တုၤလၢယကဲဖဲန့ၣ်န့ၣ် ယသန့ၤသးလၢအီၤ, ဒီးမ့ၢ်တၢ်လၤတၢ်ကပီၤဖးဒိၣ်လၢ စိၤဆၢကတီၢ်ခဲအံၤဒီး မ့ၢ်စ့ၢ်ကီးပိာ်မုၣ်တဂၤလၢအအိၣ်ဒီးတၢ်သူၣ်ဒူသးဒူန့ၣ် ယပာ်ကဖၢလၢသးသ့လီၤ လၢအဂီၢ်န့ၣ်. ဒီးဖဲပဟဲက့ၤအီၣ်သကိးမ့ၢ်လၢ ယ ယၤယဝဲၢ်န့ၣ် အိၣ်ဝဲဒၣ်ဖဲမုၢ်လၢဆါမး ယဝဲၢ်တတံၢ်လီၤ. အဃိသတးန့ၣ် အဝဲန့ၣ် ဖဲယက့ၤကဒါလၢလီၢ်ခံတစဲး ဖဲယတချုးလဲၤန့ၣ် ယတဲအီၤ ယကိးဖိဒံမုၣ် ယဟဲထီၣ်လံ, ယကလဲၤအီၣ်သကိးမံၤဒီးနၤ, ကၠီဧၢ, အဝဲတဲ နကဟဲအီၣ်သကိးအံၤ အဝဲတဲအကလုၢ်န့ၣ် sorry sorry တဲကလုၢ်န့ၣ်မုာ်မး, ကၠီ နကဟဲအီၣ်သကိးအံၤ မ့ၢ်ဒီးယၤန့ၣ်မ့ၢ်လံ, တၢ်တအိၣ်တနီတမံၤဘၣ်, ပအိၣ်ဒၣ် ပအီၣ်ဒၣ်ပှၤသုးဖိ ဒ်ပှၤသုးဖိအသိး နအီၣ်ကသ့ဒ်လဲၣ် အဝဲတဲယၤ, ယဟံၣ်ဘျီယတဲအီၤဒ်မုၢ်, ယတဲကလိာ်နၤလီၤ ယတဲအီၤ, တဘၣ်တၢ်ဆံးဘၣ်, လၢယနီၣ်ဟံၣ်န့ၣ် ယတဲပာ်ဖီၣ်ပာ်တၢ်ဝံၤလၢာ်လံဒီး, နၤဟီနဘၣ်ဟဲအီၣ်သကိးမ့ၢ်ဒီးယၤ ယတဲအီၤ, ဒီးယတဲဒ်န့ၣ်အသိးန့ၣ် ပလဲၤဟး အဟဲအီၣ်သကိးမ့ၢ်ဝံၤ ပလဲၤဟး ဒီးဟါလီၤခီပဟဲက့ၤကဒါဒီး, ပဟဲက့ၤကဒါဒီးန့ၣ် အဝဲန့ၣ် အဝဲ ဘၣ်ကဒီးလၢတၢ်တနၤန့ၣ် ဘၣ်လၢပှၤအိၣ်ဒီးတၢ်ရဲၣ်တၢ်ကျဲၤဖဲ အဝဲ ဝ့ၢ် လၢကီၢ်ကၠီၣ်တဲာ်ပူၤမး တၢ်ရဲၣ်တၢ်ကျဲၤအိၣ်ဖဲန့ၣ်, ဘၣ်ဆၣ်ဒီး ဖဲန့ၣ်န့ၣ် ဖဲပတဲသကိးတၢ်ဖၢမုၢ်န့ၣ် အဝဲကတိၤတၢ်ကတိၤတထံၣ်လၢ အဝဲန့ၣ် သးမ့ၢ်သံန့ၣ် ယတၢ်ပှၤကလုာ်အဂီၢ်လီၤ. ဒ်ဒီးဒ်မုၢ်တဘၣ်တဲယဲန့ၣ်တဂ့ၤ ဒ်ဒီး နမ့ၢ်ပှၤလုၢ်ဒိၣ်ပှ့ၤဒိၣ်တဂၤ, ဒီးနမ့ၢ်ပှၤလၢဟ့ၣ်လီၤသးလၢပှၤကလုာ်အဂီၢ်, ဒီးအဝဲတဲစ့ၢ်ကီးဒၣ် တၢ်အံၤတၢ်ပၢၢ်ဆၢမ့ၢ်ဝံၤ ယကဘၣ်လဲၤအိၣ်ဖဲလဲၣ်, တၢ်လိၣ်ဘၣ်ဟံၣ်တဖျၢၣ်တဲဝဲ, တၢ်ဟံၣ်န့ၣ် တၢ်ကတ့ထီၣ်ဟံၣ်ဒီး အဝဲန့ၣ် ပကဲဒၣ်ပှၤတၢ်ပၢၢ်ဆၢဖိတၢ်တအိၣ်ဒီးပှၤဘၣ် အဝဲတဲ, ဘျီဒီးသးပှ့ၤပာ်ဟံၣ်ထူၣ်တခါလၢ အိၣ်ကြ့ၢ်ထးန့ၣ် လီၤမၢ်လၢာ်ကၠီလံ ပှၤဟံၣ် ပယီၤသုးဟံၣ်လၢာ်လံဒီး က့ၤတ့ဒီးတၢ်လီၢ်တဲဝဲ, ယတဲဒ်မုၢ်တဘၣ်ကိၢ်နီတမံၤတဂ့ၤသးရၢန့ၣ်, တဘၣ်ကိၢ်နီတမံၤတဂ့ၤ ခဲအံၤန့ၣ် နမ့ၢ်ပှၤလုၢ်ဒိၣ်ပှ့ၤဒိၣ်, အဃိသတးဒီး တၢ်လၢနမၤန့ၣ် မၤဂ့ၤကတၢၢ်န့ၣ် ဂ့ၤလီၤ. ခီဖျိလၢအဝဲအဲၣ်ပှၤကလုာ်အဃိသတးန့ၣ် ယၤန့ၣ် ယတတြီစ့ၢ်ကီးဘၣ် အမ့ၢ်ပိာ်မုၣ် သနာ်က့န့ၣ်, ဘျီန့ၣ် တၢ်လၢယတြီတခါန့ၣ် အဝဲတဲယၤလဲၣ် တဲယၤ အဝဲ ကၠီ ယဲန့ၣ် အဝဲန့ၣ် ယပၢ်န့ၣ်မၤတၢ်ပၢၢ်ဆၢ, ယပၢ်န့ၣ်သံလၢ မၤတၢ်ပၢၢ်ဆၢ, အဃိန့ၣ်ယၤန့ၣ် ယကဒိးလဲ သးသမူန့ၣ် ယကဟ့ၣ်လီၤလၢပှၤကလုာ်အဂီၢ်လီၤ အဝဲတဲယၤန့ၣ်, ယတဲအီၤမ့ၢ်လီၤ, ဒီးသးမ့ၢ်သံန့ၣ်မ့ၢ် အဝဲကတိၤဘၣ်ဃးလၢတၢ်သံမ့ၢ်နီၤ, သးန့ၣ်မ့ၢ်ပှၤကအဲၣ်သးယဲဧါန့ၣ်, ယတဲအီၤ တဘၣ်တဲယၤန့ၣ်တဂ့ၤ, တဘၣ်တဲယၤန့ၣ်တဂ့ၤ, အဝဲန့ၣ် အကတိၤဆိတၢ်သံအဂ့ၢ်န့ၣ် ယတသ့ၣ်ညါနီတစဲးဘၣ်, အဝဲ မ့ၢ်ကဒ်လဲၣ်န့ၣ် အဝဲသ့ၣ်ညါဝဲဒၣ်လၢ အမ့ၢ်သိၣ်ဒူ, မ့ၢ်ပှၤတဂၤလၢလဲၤလၢတၢ်မဲာ်ညါ, လဲၤထီၣ်က့ၤလီၤ, အဃိသတးန့ၣ် အသးသမူန့ၣ် ကအိၣ်ဒ်လဲၣ်န့ၣ် တသ့ၣ်ညါဘၣ်န့ၣ် အဝဲတဲဆၢယၤဒ်န့ၣ်, ဘၣ်ဆၣ်ဒီးယဲယဟ့ၣ်ဂံၢ်ဘါလၢ နမ့ၢ်ပှၤလုၢ်ဒိၣ်ပှ့ၤဒိၣ်လီၤ. တုၤဒၣ်လဲာ်လၢ မုၢ်နံၤခံကတၢၢ်နအိၣ်တၢ်လီၢ်မ့ၢ်တအိၣ်ဘၣ်န့ၣ် တလိၣ်ဘၣ်, ယတဲအီၤ, တၢ်လီၢ်လၢနဂီၢ်န့ၣ်အိၣ်လီၤ ယတဲယၤန့ၣ် ဒီးဂၤတခါကၠီန့ၣ် တဲပျးဘၣ်ဘၣ်ဃးလၢဖဲထူတဘိအဂ့ၢ်တစဲး, ဖဲအံၤန့ၣ် ပမ့ၢ်ကွၢ်လၢတၢ်ဂီၤတဘ့ၣ်အံၤန့ၣ်နီၤ, ဒ့မုၢ်အဲၣ်မူတဝဲန့ၣ် အလံာ်ဃာ်ဝဲဒၣ်ဖဲထူတဘိန့ၣ် ပထံၣ်လီၤအဃိသတးန့ၣ် နတဲပျးန့ၢ်ယၤဖဲထူတဘိန့ၣ် အဂ့ၢ်အကျိၤတစဲးနီၤ. မ့ၢ်မ့ၢ်, ဘၣ်ဃးလၢအဝဲန့ၣ် ဒ့မုၢ်အဲၣ်မူအဂ့ၢ် အတၢ်ပိာ်ထွဲကဒီးန့ၣ် အဝဲယလဲၤ စးထီၣ်ဖဲယလဲၤဝံၤတဝီန့ၣ် အဝဲန့ၣ်ဆဲးကျၢယၤ, ဒီးပတဲသကိးတၢ်, အဝဲန့ၣ် ကၠီနတဟဲဟးလၢယၤ, ယမ့ၢ်လဲၤဟးန့ၣ် အဝဲတဲနၤန့ၣ် နတအဲၣ်ဒိးမံလၢနတအိၣ်ကိးနနီဘၣ် အဝဲတဲ, အဝဲတဲ, ဒီးယနီၣ်ဟ့ၣ်အီၤ အဝဲဒၣ်ပိာ်လံ အပိာ်လၢထံတၢ်ခုၣ်အကီၢ်, ပက့ၤလၢတၢ်ကိၢ်အကီၢ်လီၤဒီး ဟံၣ်လၢ air condition မ့ၢ်တအိၣ်ဘၣ်န့ၣ် ပမၤတဘ့ၣ်ဘၣ်. အဃိသတးန့ၣ် အဝဲန့ၣ်တဲသးဝဲသးမံသ့ခဲလၢာ်လီၤ. ဒီးန့ၣ်ယၤန့ၣ် ယတဲအီၤမံသကိးဒီးယနီၣ်, အဝဲတမံဘၣ် အဝဲက့ၤလီၤ. အဝဲမ့ၢ်ပှၤတဂၤလၢပာ်ကဲ သိၣ်ဒူ သုးမုၢ်သံၣ်ဘိတၢ်သိၣ်တၢ်သီ, ယမ့ၢ်တက့ၤ ယကၠီတၢ်ဘီကဒုယၤ, အဝဲတဲ, ယမ့ၢ်တက့ၤဒီး ယပှၤသုးဖိတဖၣ်လိၣ်ဘၣ်ယၤ. ထီဘိန့ၣ် အဝဲက့ၤလၢထံကျိဝၤလီၤ, ဟဲထံၣ်လိာ်သးဒီးယၤဝံၤ က့ၤလၢထံကျိဝၤ ကိးဘျီဒီး ပထံၣ်လိာ်သးလၢအကီၢ်ဆၢန့ၣ် ကအိၣ်လၢလွံၢ်ဘျီ, သၢဘျီလွံၢ်ဘျီ, ဘၣ်ဆၣ်ဒီးလၢလီၢ်ခံကတၢၢ်ခံဘျီ ယကတဲနၤန့ၣ် ဖဲလါ November အသီ 20 န့ၣ် ခီဖျိလၢယကက့ၤလီၤန့ၣ် ယနီၣ်န့ၣ်အဖီဒီးယၤထူၣ်ဒံး, ဒီးယတခွါမုၣ်န့ၣ်ဆှၢဒီးယၤထူၣ်ဒံးတဘ့ၣ်ဒီး ယနီၣ်န့ၣ်ဖီဒီးလီၤ ယတဲအီၤဒ်မုၢ် ယကလဲၤထီၣ်လၢယနီၣ်အိၣ် ဟဲအီၣ်သကိးမံၤဒီးယၤ, အဝဲအိၣ်ဖးယံၤညါ, ဘၣ်ဆၣ်ဒီးလၢယတဲအီၤဒ်န့ၣ်အသိးန့ၣ် အဝဲဟဲက့ၤလီၤ. အဝဲဟဲက့ၤန့ၣ် ယလဲၤတတုၤ အဝဲလဲၤတုၤဆိလၢယမဲာ်ညါလံ. လဲၤတုၤလၢဟံၣ်လီၤဒီး အဝဲဆ့ၣ်နီၤလၢယဖီလာ် အဝဲတဲအကၠီ, နကွၢ်လံမ့ၢ် ယဖဲတဘိအံၤန့ၣ် အဘျး တၢ်ဖဲန့ၣ် ဖဲန့ၣ်အိၣ်ဒီးအဘျးတခါန့ၣ် အလီၤမၢ်ဝဲ, အတၢ်လဲၤလီၤမၢ်ဖဲလဲၣ်တဲဝဲ, မ့ၢ်လၢတၢ်မုၢ်ဟါလီၤလံမ့ၢ် ယၤလူၤဃုလီၤ. ယၤလူၤဃု ယဃုတဘၣ်ယဲဒီး ဝံၤလီၤန့ၣ် အဝဲ အဝဲလီၤ ယတဲအီၤ ယတတဲအါဒီးနီတမံၤဘၣ်. ဒီးယတဲတဲထီၣ်စၢၤ ယတဲဒ်မ့ၢ်တဘၣ်ကူၣ်တဂ့ၤ ဒီးယတဲယၤန့ၣ်ဝံၤလီၤ ယတဲလဲၤထီၣ်တၢ်ဖီခိၣ် ပလဲၤအီၣ်သကိးမ့ၤဟီ ယတဲယၤန့ၣ်. ဘျီဒီးယကွၢ်လၢအဝဲဒီးကလီၤဘှံးတၢ် အဝဲဟဲက့ၤလၢတၢ်မဲာ်ညါမး. အဃိသတးဒီး အဝဲပလဲၤထီၣ်တၢ်ဖီခိၣ်လီၤဒီး ပအီၣ်သကိးမ့ၤလီၤ. အီၣ်သကိးမ့ၤဝံၤလီၤဒီး အဝဲဟဲဒီးအသကိး ပှၤလၢအမၤသကိးတၢ်တဂၤ ဝံၤလီၤဒီး အိၣ်ဘှံးအိၣ်သါတစိၢ်ဖိဒီး အဝဲက့ၤလီၤ. အက့ၤလီၤဒီး ယက့ၤဆၢက့ၤလၢထံကျိကၢၢ်နံၤန့ၣ်, ဒီးအဝဲက့ၤ မၢဝဲဒၣ်သကိးန့ၣ် က့ၤနီၣ်က့ၤခီက့ၤအီၤထံလီၤဒီးအဝဲက့ၤ, ဘျီယဟဲက့ၤဆူမဲဆီးလီၤ. အဝဲန့ၣ် ဘျီန့ၣ်မုၢ်ဆ့ၣ်တနံၤမ့ၢ်ဝဲဒၣ် 21 သီ, လါ November 21 သီ, 21 သီအနံၤန့ၣ် အဝဲန့ၣ်တဲယၤ ကၠီဘၣ်သ့ၣ်သ့ၣ် ခဲမုၢ်ဆ့ၣ်တၢ်ကဘၣ်လဲၤပှ့ၤတၢ်လၢမဲဆီး လၢတၢ်အီၣ်တၢ်အီ, ယတဲဂ့ၤလံန့ၣ် မုၢ်နမ့ၢ်ဟဲန့ၣ် ဘၣ်ပိာ်လီၤ. အဃိန့ၣ် ပကထံၣ်လိာ်ဒီးသးခဲမုၢ်ဆ့ၣ် ယအိၣ်ခိးနၤလၢမဲဆီး, ဒီးဂီၤခီန့ၣ် ယလဲၤဘၣ်ဆူဘဲကျိၤလီၤ ယဟဲက့ၤထီၣ်ဒီး တၢ်တချုး နက့ၤဒီး မုၢ်နံၤမုၢ်သီအိၣ်အခါန့ၣ် အဝဲပကတဲလဲၣ် တကတဲာ်ကတီၤဆိဘၣ်တၢ်ဘၣ်. ကဟဲက့ၤန့ၣ် တၢ်လိၣ်လၢန့ၣ် တၢ်လိၣ်လၢန့ၣ် ပှၤမၤလိာ်တၢ်လၢန့ၣ်အဃိန့ၣ် ယတၢဝံတၢဝီယဲန့ၣ်မ့ၢ်နီၤ. ဝံၤလီၤဒီး အဝဲဟဲလီၤတုၤဒီးယနီၢ်န့ၣ်လၢဟါလီၤခီ, ဟါလီၤခီကဘၣ်လၢ 4 နၣ်ရံၣ် 5 နၣ်ရံၣ်ဖဲန့ၣ်, လီၤန့ၣ် စးဖဲန့ၣ်လီၤဒီး ပတဲသကိးတၢ်, လီၤန့ၣ် အဝဲသ့ၣ် ယနီၢ်န့ၣ် အဝဲတဲယၤတၢ်တအီၣ်ဘၣ်မ့ၤဒံးဘၣ် ယတသ့ၣ်ညါဘၣ် ဘၣ်ဆၣ် ယၤန့ၣ် ယတၢ်သးစဲလၢယဘၣ်တဲသကိးတၢ်ဒီးအီၤ, အဃိန့ၣ် ယထံၣ်အီၤလၢ အဝဲ တၢ်မဲာ်ညါ လၢ hotel တၢ်မဲာ်ညါဒီးပတဲသကိးတၢ်, ယသံကွၢ်တၢ် ယတဲသကိးတၢ်, ဘျီဒီးအတၢ်ဖံးတၢ်မၤ အဝဲသးဆူၣ်လီၤ. ထီဘိန့ၣ် အဝဲတဲယၤတလီၢ်လီၢ်လၢ တၢ်သးသမူန့ၣ် တၢ်ကဒိးလဲ လၢသးပှၢ်ကလုာ်အဂီၢ်လီၤ တဲယၤ, တၢ်အဲၣ်သးပှၢ်ကလုာ်, ဒီးပတဲသကိးတၢ်လီၤဒီး ယတဲအီၤဒ်အံၤ, ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် နမ့ၢ်လံပှၤလၢအမၤတၢ် ဒီးပှၤလၢအကျဲးစၢးပှၤကလုာ်အဂီၢ်န့ၣ် တဘၣ်သးဆံးတဂ့ၤ. တၢ်လုၢ်မုၢ်အိၣ်တမံၤမံၤလၢ နထံၣ်လၢယမၤစၢၤနၤသ့န့ၣ် ဆဲးကျၢယၤဒ်နဆဲးကျၢယၤအသိးန့ၣ်, ဘျီဒီး အဝဲတဲယၤတဘျီန့ၣ် တၢ်သးကညီၤပှၤသုးဖိညါ, တၢ်အီၣ်တၢ်အီန့ၣ် ကဲဒီးတၢ်အီၣ်ဝံၤဝဲန့ၣ်တအိၣ်ဘၣ်, ဒီး အဝဲထံတဘျီန့ၣ် တၢ်ဘၣ်လဲၤပှ့ၤထံ တၢ်ဘၣ်က့ၤဆှၢထံ တၢ်ဘၣ်ပှ့ၤတၢ်အီၣ်တၢ်အီတၢ်က့ၤဆှၢ, ဒီး အဝဲပှၤလၢအမၤသကိးန့ၣ်အိၣ်လီၤ, ပှၤလၢအအဲၣ်ဘၣ်န့ၣ်အိၣ် ပှၤမၤစၢၤအိၣ် နာ်က့န့ၣ် အဝဲဒ်အမ့ၢ်ဝဲဒၣ် ပှၤလၢအအိၣ်လၢ သုးမုၢ်ဒိၣ်ပူၤတဂၤ, ဒီးစ့ၢ်ကီးဒီး အဃုတၢ်အီၣ်တၢ်အီ ဃုတၢ်တိစၢၤမၤစၢၤတၢ်အီၣ်တၢ်အီတဂၤအသိးန့ၣ် အဝဲကျဲးစၢးဝဲ, ဘျီန့ၣ် အဝဲတဲယၤတဘျီဘျီန့ၣ် တၢ်ဆၢမုၢ်လၢ်လၢ တၢ်ကဒိးန့ၢ်ဘၣ်တၢ်မၤစၢၤ, ဒီးတၢ်မၤစၢၤန့ၣ် ပှၤသုးဖိလၢအလိၣ်ဘၣ်တၢ်န့ၣ် တၢ်မၤစၢၤကန့ၢ်, ပှၤသုးဖိလိၣ်ဘၣ်ဆ့ကၤကလၢၤခဲနၣ်ဘ့ၣ် 100, ပှၤသုးဖိလိၣ်ဘၣ်တၢ်ဝဲန့ၣ် တၢ်မၤစၢၤတန့ၢ်ဘၣ်. ဘျီန့ၣ် အဝဲကတိၤစ့ၢ်ကီးလၢ အဝဲ တၢ်လၢတၢ်မၤမ့ၢ်သ့န့ၣ်မ့ၢ် တၢ်အဲၣ်ဒိးမၤခဲလၢာ်လီၤ. ဒ်န့ၣ် ဒီး ဖဲပတဲသကိးတၢ်ဝံၤဒီးန့ၣ် အဝဲတဲယၤ တဲယၤလၢယနီၢ်မး အတၢ်တအီၣ်ဘၣ်တၢ်ဘၣ် အတၢ်လီၤဘဲလံ အဃိသတးပက့ၤ အတၢ်အဲၣ်ဒိးလဲၤအီၣ်တၢ်လီၤ. အဃိန့ၣ် ယနီၢ်န့ၣ် အဝဲအိၣ်လၢတၢ်ကပၤလၢတၢ်လီၢ်ခံတစဲး, အဃိသတးယက့ၤလၢယနီၢ်ပူၤလီၤဒီး အဝဲတဲတၢ်ကလဲၤအီၣ်တၢ် အဝဲကိးယၤလီၤ. ကိးယၤလဲၤအီၣ်တၢ်ယၤ ယတဲအီၤ ယလဲၤအီၣ်တချုးဘၣ် ယဘၣ်လဲၤထံၣ်သးသရၣ်မုၣ်တဂၤ တၢ်ဆၢကတီၢ်စးမ့ၢ်နီၤ မ့ၢ်စ့ၢ်ကီးယဘၣ်ဟဲက့ၤလီၤအဃိသတးန့ၣ် အဝဲန့ၣ် ဘျီဒီးအဝဲတဲယၤ အဝဲဒိသကိးတၢ်ဂီၤ အဒိတၢ်ဂီၤဒီဒူၣ်ညါလၢအ phone န့ၣ် ဒိတၢ်ဂီၤ အဝဲန့ၣ်ယန့ၢ်ဘၣ်တၢ်ဂီၤခံဘ့ၣ် လၢယဆှၢပျးနၤတဘ့ၣ်န့ၣ် အဝဲဒိဝဲဒီး ယသးခုလီၤ. အဝဲ ဒိသကိးတၢ်ဂီၤဝံၤလီၤန့ၣ် အဝဲတဲယၤတၢ်က့ၤလီၤ. ဘျီဝဲဟးထီၣ်တၢ်ချၢဝံၤလီၤဒီး ယနီၣ်ဘၣ်ယတၢ်လၢယက့ၤန့ၣ် ယအိၣ်ဒီးယစ့ခိၣ်စ့ကါတဖၣ်လၢယတအဲၣ်ဒိးဟဲကစိာ်လၢၤဘၣ်. အဃိယကိးကဒီးဃီဒီး ယတဲဒ်မုၢ် ယကအဲၣ်ဒိးဟ့ၣ်လီၤယစ့ကါတဖၣ်အံၤ ဘျီဒီးက့ၤဟ့ၣ်န့ၢ်ယၤ ပှၤသုးဖိ ယတဲအီၤလၢ က့ၤဟ့ၣ်န့ၢ်ယၤစီၤကီၢ်န့ၣ် တၢ်စီၤကီၢ်ယလဲၤထံၣ်ဘၣ်မး ဝံၤဒီးယစ့ကါလီၤလံလီၤ ယတဲအီၤတဂ့ၤဘၣ်. အဃိသတးန့ၣ် လၢတၢ်သးအိၣ်လီၤမး ယတဲယဲန့ၣ် အဝဲန့ၣ် တဝံခိၣ်ဒိၣ်ခံဃၢဘၣ် အက့ၤလၢကျဲက့ၤအီၣ် အဝဲဒၣ်ကူတံၢ်လံ ဘၣ်ဆၣ်အဝဲဟဲက့ၤကဒါက့ၤဒီး ဟဲက့ၤကဒါလီၤ ယဟ့ၣ်လီၤဝံၤလီၤဒီး အဝဲက့ၤ အဝဲက့ၤလီၤ ယလဲၤဟးလၢသရၣ်မုၣ်ဂၤန့ၣ်ဟံၣ်န့ၣ် ဝံၤလီၤဒီး အဝဲက့ၤလၢကျဲန့ၣ် ယနီၢ်န့ၣ်တဲယၤလၢ က့ၤလၢကျဲန့ၣ် အတၢ် အဝဲ ကနၣ်တၢ်သးဝံၣ် ဒီး ပှၤပှ့ၤဒံးအီၣ်တၢ်ခုၣ်ထံ ဒီးအဝဲက့ၤစိာ်ဝဲ ဒီးဟဲအိၣ်သကိး ပတဲသကိးတၢ်ခါတပီသကိးတၢ်ခုၣ်ထံ အသးလၢဖှံမးဝဲန့ၣ် အသးအုးန့ၣ်တဖျါဘၣ်. ဘၣ်ဆၣ်ဖဲပတဲသကိးတၢ်ဒီးအီၤန့ၣ် phone န့ၣ်ဟဲတလီၢ်လီၢ်လီၤ. ဟဲတလီၢ်လီၢ် ဖဲန့ၣ်သုးခိၣ်အဲၣ်စ့ဝါန့ၣ်ကိးအီၤက့ၤ ပှၤကိးဖှိၣ်တဘျုးဂၤလီၤ ဟဲက့ၤလၢကျဲန့ၣ် အဝဲသုးခိၣ်စၢ်လီကိးအီၤက့ၤ အဝဲန့ၣ်ပှၤအဲၣ်ဘၣ်အီၤ ဒီးတၢ်ရ့မူရ့သကိးန့ၣ်အိၣ်ခဲလၢာ်လီၤ. ဝံၤလီၤဒီး အဂၤတမံၤဒီးန့ၣ် ယမၤလိန့ၢ်လၢ အဝဲမ့ၢ် ပှၤတဂၤလၢအသးကညီၤတၢ်သ့ လၢကျဲကိးကပၤဒဲးလီၤ. တၢ်လၢအအိၣ်ဒီးန့ၣ် တလီၤကီဘၣ်. န့ၣ် ဒီးတၢ်တဟါန့ၣ် ယသံကွၢ်ဒီးယနီၢ်န့ၣ် နက့ၤဆှၢတုၤဖဲလဲၣ်. အဝဲက့ၤဆှၢတုၤလၢထံကျိနံၤဒီး အဝဲက့ၤကဒီးလၢထံကျိဝၤလီၤ ပှၤန့ၣ် က့ၤလၢထံကျိဝၤလီၤ. ဒီးဂီၤခီန့ၣ်ဂီၤဂီၤန့ၣ် 8 နၣ်ရံၣ်န့ၣ် အဝဲကိးယနီၢ် ဖဲ 22 သီန့ၣ် 22 သီဂီၤခီန့ၣ် အဝဲဒၣ်နီၢ်ဧၢ, ယအဲၣ်ဒိးလဲၤပှ့ၤတၢ်လၢ ယအဲၣ်ဒိးလဲၤပှ့ၤတၢ်အီၣ်တၢ်အီ အဃိသတးန့ၣ် ယလိၣ်ဘၣ်တၢ်မၤစၢၤလၢကါ, ဒီးယနီၢ်တဲန့ၢ်အီၤတကဖုဒိၣ်, အဝဲလဲၤ, အလဲၤန့ၣ် အဝဲလဲၤတုၤဝဲဒၣ်လၢဝ့ၢ်ပူၤဒီး ယတကိးလီၤဝ့ၢ်မံၤဘၣ်မ့ၢ်နီၤ, အလဲၤတုၤလၢဝ့ၢ်ပူၤဒီး အဝဲကထုးထီၣ်စ့န့ၣ် စ့လၢအဘၣ်ပူၤန့ၣ်အိၣ်ဒီးသၢမၢလီၤ. ဘၣ်ဆၣ်ဒီးအဝဲတဲဝဲဒၣ် ယစ့တမၢဒ်တယၢဘၣ်, ပှၤအိၣ်န့ၣ် ပှၤဆှၢနၤစ့တတုၤဘၣ်, ပှၤဆှၢတၢ်မၤစၢၤန့ၣ် တဲဝဲတတုၤဘၣ်အဃိသတး တၢ်မၤပှ့ၤတၢ်လၢပှၤသုးဖိဂီၢ်ဒီးတၢ်စ့တယၢဘၣ်. ဘၣ်အဝဲဖဲတဘိလၢယပျးနၤလၢအအိၣ်လၢအလိၤန့ၣ် အဝဲဆါလီၤဝဲဖဲန့ၣ် ခံကလးယဲၢ်မၢ, အဝဲဆါလီၤဝဲဖဲတဘိန့ၣ် ခံကလးယဲၢ်မၢလီၤဒီး အဝဲပှ့ၤပှၤသုးဖိတၢ်အီၣ်တၢ်အီမနုၤလီၤ. အဝဲက့ၤတီဝဲလီၤ. ဒီး ဖဲလဲၤပှ့ၤတၢ်အီၣ်တၢ်အီအဆၢကတီၢ်န့ၣ် ဟဲက့ၤလီၤန့ၣ် ယဲန့ၣ်ယဟဲက့ၤထီၣ်လၢဘီကီးလံ. ဒီးယကိးအီၤဒ်လၢ Face လၢ video call န့ၣ် ယထံၣ်အီၤ, ဒီးအဝဲတဲအီၤ ကၠီ, တၢ်ဝဲ တၢ်လဲၤပှ့ၤတၢ်, မ့ၢ်အလဲၤပှ့ၤတၢ်ဝံၤဧါ, အလဲၤပှ့ၤတၢ်ဧါ, တဲယၤန့ၣ်လီၤ. တဲသကိးတၢ်ကိး 6 မံးနံးလီၤဒီး ပတဲဒၣ်တၢ်လၢတၢ်သူၣ်ခုသးခုအပူၤအဃိန့ၣ် ယတစးအီၤတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးဘၣ်မ့ၢ်နီၤ. ဒီးဟဲက့ၤထီၣ်ကဒီး, ဘၣ်န့ၣ် ဟဲက့ၤလၢကျဲတၢ်ဘၢၣ်စၢၤန့ၣ် ယဆှၢန့ၢ်တၢ်ကလုၢ် အဝဲထံၣ်ဝဲ ဒီးအဝဲစံးဆၢယၤ, ဝံၤလီၤဖဲ 4 နၣ်ရံၣ် 59 န့ၣ် ယကွၢ်လၢယ phone ပူၤန့ၣ်နီၤ, 4 နၣ်ရံၣ် 59 န့ၣ် ယဆှၢန့ၢ်အီၤတၢ်ဂီၤလၢယဟဲက့ၤထီၣ်ကျဲဒီးယဒိတၢ်ဂီၤကျဲ, ဒီးယဆှၢန့ၢ်အီၤ, ဘျီဝဲဟ့ၣ်ယၤလၢသးအဂီၤတဖျၢၣ်ဃဲ ဝံၤလီၤဒီး 5 နၣ်ရံၣ်လီၤန့ၣ် ယတုၤလီၤလၢဘီကီးလံ. ဝံၤလီၤတုၤလီၤပလဲၤဃု ဟါလီၤခီနီၤ, 5 နၣ်ရံၣ် မ့ၢ်ဟါလီၤခီ, ဖဲ 22 သီန့ၣ်, ဝံၤလီၤဒီး တုၤလီၤလၢဘီကီးလီၤဒီး ပဃုလီၢ်ကျဲဝံၤ လုၢ်ထံလုၢ်နိဝံၤလီၤ ပလဲၤထီၣ်အီၣ်တၢ်, လဲၤထီၣ်အီၣ်တၢ်အီၤန့ၣ် ဖဲန့ၣ်ကမၣ်လၢ 7 နၣ်ရံၣ်တခီ နံၣ်မဲာ်ကပိာ်ကပၤန့ၣ်, ဘျီယကိးယသကိးတဂၤတဂၤ, နယကိးလၢအီၤ, ယကိးလၢ FaceTime ပှၤတဖီၣ်ဖိဘၣ်, တဖီၣ်ဖိဘၣ်ဒီးယအီၣ်တၢ်လီၤ. ယအီၣ်တၢ်န့ၣ် ကလၢတၢ်တဟါန့ၣ်အီၣ်တၢ်လီၤဒီး ယဒိဃာ်တၢ်ဂီၤအိၣ်လီၤ, ယတ post လီၤလၢၤဘၣ်. အခီၣ်ထံးန့ၣ် ယဆိကမိၣ် ယက post လီၤ, ပဆှၢန့ၢ်မူသကိးလၢယရ့တဖၣ် ယဆှၢန့ၢ်အီၤနီၤ, ယကတုၤဖဲလံယဲန့ၣ် ဝံၤလီၤဒီး တစိၢ်ဖိန့ၣ် ပှၤယကိးတန့ၢ်ဘၣ်ဘၣ်လဲၣ်, ညီနုၢ်န့ၣ် ယမ့ၢ်ကိးတန့ၢ်ဘၣ် အဝဲက့ၤကိးကဒါယၤလီၤ. မ့ၢ်တကိးယၤလၢၤဘၣ်နၤ, ဘျီဒီး အဝဲတစိၢ်ဖိလီၤန့ၣ် နၢ်ဟူတၢ်ကစီၣ်လၢ ဒ့မုၢ်အပူၤန့ၣ် ဘၣ်ဒိတဲဝဲ တအိၣ်လၢၤဘၣ်. ဝံၤဘျီဒီး တၢ်အီၣ်လီၤလၢပဟံၣ်ပာ်န့ၣ် နီၢ်တဂၤန့ၣ် ပဘၣ်ဟ့ၣ်တမၢဃိးပီၤ ပလၢအီၤလၢတၢ်သူၣ်ထီၣ်ဖးထီန့ၣ်မး, အန့ၣ် ပတအီၣ်လၢၤတၢ်လၢၤဘၣ် ပဟဲက့ၤလီၤလီၤ. ဟဲက့ၤလီၤအိၣ်လၢဒၢးခါလီၤ ပှဲၤဒၣ်တၢ်ဆိကမိၣ်ဆိကမးဘျီန့ၣ် စးထီၣ်ကိး phone စးထီၣ်တဲသကိးတၢ် စးထီၣ်သံကွၢ်တၢ်ဂ့ၢ်တၢ်ကျိၤ, ဒီးယၤန့ၣ်ယဆၢမုၢ်လၢ်လၢတမ့ၢ်ဘၣ် တမ့ၢ်ဘၣ် တမ့ၢ်ဘၣ်လီၤ. ဘၣ်ဆၣ်လီၢ်ခံကတၢၢ်ဒီးမ့ၢ်ဝဲ, အဃိသတးဒီး ယထံၣ်ပှၤ post လီၤလံ ပှၤတဲလၢမ့ၢ်လံမ့ၢ်လံန့ၣ် ယၤန့ၣ်တမ့ၢ်ဘၣ်လီၤ ယသးပူၤန့ၣ် တအဲၣ်ဒိးနာ်ဒံးဘၣ်မ့ၢ်နီၤ, မ့ၢ်မ့ၢ် တအဲၣ်ဒိးနာ်ဒံးဘၣ်, မ့ၢ်အဝဲန့ၣ်မ့ၢ်တၢ်တခါလၢ အမၤဘၣ်ဒိပှၤကိးဂၤဒဲးအသူၣ်အသးဒီး မၤဘၣ်ဒိပသူၣ်ပသးဒီး ပှၤလၢပအဲၣ်ဘၣ်အီၤ, ဒီး တၢ်လၢယအဲၣ်ဒိးတဲကဒီးတခါန့ၣ် ဖဲလၢယလဲၤထံၣ်လိာ်သးဒီးအီၤန့ၣ် အခီၣ်ထံးကတၢၢ်တဘျီန့ၣ် အဝဲဟ့ၣ်လီၤယၤဆ့ကၤကလၢၤတဘ့ၣ် ယအဲၣ်ဒိးပျး မ့ၢ်ပျးန့ၢ်ဝဲစဲး အဝဲအဟဲစိာ်ဝဲဒၣ်ဆ့ကၤကလၢၤတဘ့ၣ်န့ၣ် အဝဲစိာ်လၢတဲာ်ဒၢပူၤ, အဝဲတဲယၤကၠီ, ယဟ့ၣ်နၤတၢ်တအိၣ်နီတမံၤဘၣ်, ယအဲၣ်ဒိးဟ့ၣ်နၤဆ့ကၤကလၢၤတဘ့ၣ်လီၤ. ဘျီန့ၣ် အဝဲထုးထီၣ်ဟ့ၣ်ယၤဒီး Cobra တစဲးတခါအံၤ, မ့မ့ၢ်တၢ်တခါယလဲၤပှ့ၤန့ၢ်က့ၤ, ခီဖျိလၢအဝဲအိၣ်ဒီးတစဲးခါ ယလဲၤပှ့ၤနီၤန့ၣ်, ယလဲၤလၢဆဲးယလဲၤပှ့ၤန့ၢ်အဝဲ, ယဲန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် အဝဲဒၣ်အဝဲဟ့ၣ်ယၤဝဲန့ၣ် အဝဲတဲယၤ ကၠီ ယကဟ့ၣ်နၤလၢသုးရ့ၣ် 27 ဒံး, ဘၣ်ဆၣ်ဒီး အဝဲတဲယၤတၢ်ကဟ့ၣ်ယၤ, ယဲန့ၣ် တၢ်ယၤန့ၣ် ဘၣ်ဃးလၢသုးတၢ်ပီးတၢ်လီန့ၣ် ယပာ်လုၢ်ပာ်ကဲ ဘၣ်ဆၣ်ယတကူတကၤအါဘၣ်မ့ၢ်နီၤ, ဘၣ်ဆၣ်အဝဲဟ့ၣ်ယၤဆ့ကၤတဘ့ၣ်န့ၣ် ယတဲဒ်မုၢ် အဝဲမ့ၢ်ယကၤထီၣ်ကွၢ် ယတဲအဒိၣ်, အဒိၣ်ဒ် အဘၣ်နၤလီၤ ဝဲတဲယၤ အဃိသတးဒီး ယဘၣ်ဟဲက့ၤစိာ် ယဖၢနုာ်လၢယထၢၣ်ပူၤ ဒီးယဆိကမိၣ်လၢတၢ်တကဲထီၣ်သးဒ်အံၤစ့ၢ်ကီးဘၣ်. ဘျီန့ၣ် အဝဲမ့ၢ်ဆ့ကၤတဘ့ၣ်, ဝံၤလီၤဒီး တသီခံသီန့ၣ် အဝဲတဲယၤ ဆ့ကၤဟဲတုၤလီၤကဒီးတခါ အဝဲတဲယၤ, အဃိန့ၣ် အဝဲဟဲဟ့ၣ်ယၤဆ့ကၤတဖၣ်အံၤ, အဟဲဆှၢန့ၢ်ယၤဆ့ကၤအံၤ, အဝဲဟ့ၣ်ယၤတဲယၤတၢ်သ့ၣ်နီၣ် အဝဲတဲယၤ, တၢ်သ့ၣ်နီၣ်, အဝဲဟ့ၣ်ယၤဆ့ကၤဟဲတဘ့ၣ်, အခီၣ်ထံးဟဲဟ့ၣ်ယၤတဘ့ၣ်န့ၣ် လၢတၢ်တဘ့ၣ်အံၤဟီ ယတဆ့ကၤန့ၣ် အဝဲအဖုဘၣ်ကိၢ်ယဲမး ယတဲအီၤ ဒ့မုၣ်တခါ ယတလိၣ်ကီ ယဒိးလီၤကီ ယယိဖိလီၤ ယတဲအီၤ. အဃိန့ၣ် အဝဲဟ့ၣ်ကဒီးယၤသီတဘ့ၣ်ဒီး အဃိန့ၣ် တၢ်တဘ့ၣ်အဃိန့ၣ် အဝဲတမံၤတဆဲး ဒီးလၢအကျါန့ၣ် အိၣ်ကဒီးတဘ့ၣ်လံ တဘ့ၣ်ဆံး တဘ့ၣ်လၢ medium အဝဲခီဖျိလၢ ယနီၢ်န့ၣ် အဝဲဒိးအါတဘၣ်ဘၣ်မးနီၤ, အဝဲစိာ်ဝဲဆံးန့ၣ် အ size တမံၤဘၣ် အဝဲဟ့ၣ်က့ၤယၤခဲလၢာ်လီၤ. လၢတၢ်သ့ၣ်တဖၣ်အံၤန့ၣ် အဝဲ မ့ၢ်ဝဲဒၣ် ဝဲပကဲအိၣ်ဒီး ဆ့ကၤလၢပှၤထုးထီၣ်ဖဲအဝဲအိၣ်ဟီၣ်ကဝီၤန့ၣ်မးနီၤ. ဒီးယပာ်လုၢ်ပာ်ကဲ ယကပာ်အီၤ ပှၤလၢမ့ၢ်အဲၣ်ဒိး ခီဖျိအဘ့ၣ်အါလၢယဂီၢ်အဃိန့ၣ် အဘ့ၣ်အါကလၢခံဘ့ၣ်ညါ အဃိန့ၣ် ပှၤမ့ၢ်လီၤကီန့ၣ် အဝဲဆဲးကျၢယၤသ့ ဒီး ယကဆါန့ၢ်အီၤအပှ့ၤဒိၣ်ဒိၣ် ဝံၤလီၤန့ၣ် ကျိၣ်စ့လၢအန့ၢ်အီၤန့ၣ် ပကမၤစၢၤတၢ်အီၣ်တၢ်အီလီၤ ယကဆှၢလီၤက့ၤလီၤ. ဒီးအဝဲဒၣ် အဝဲဒၣ်တမ့ၢ်လၢအကဆါန့ၢ်ယၤဘၣ်, တမ့ၢ်လၢ အဝဲဟ့ၣ်အီၤလၢတၢ်သးအိၣ် လၢတၢ်သ့ၣ်နီၣ် အဝဲတဲယၤန့ၣ်, ဒီး လၢတၢ်လၢယအဲၣ်ဒိးတဲကဒီးလၢလီၢ်ခံအီၤန့ၣ် အဝဲမ့ၢ်ပှၤတဂၤလၢအအဲၣ်တၢ်ပၢဆှၢ, တဲနၤလိၤလိၤ ပှၤတဂၤပှၤအဲၣ်တၢ်ပၢဆှၢ, ဒီး အဝဲတဲစ့ၢ်ကီးဝဲဒၣ်တခါလၢဖဲသရၣ်ဒိၣ်လၢဖိတအိၣ်လၢၤဘၣ်န့ၣ် အဝဲတဲယၤ သရၣ်ဒိၣ်လၢဖိန့ၣ် တကိးသးလၢဖိမုၣ် ဖိမုၣ်လီၤ. ဖိမုၣ်နလိၣ်ဘၣ်တၢ်မနုၤလဲၣ်, နလိၣ်ဘၣ်တၢ်ဝဲန့ၣ် ပပၢ်ကမၤန့ၢ်နၤ, ဘၣ်ဆၣ်ဒီးသရၣ်ဒိၣ်လၢဖိတအိၣ်လၢၤဘၣ်. ဘၣ်ယနီၣ်ထီၣ်က့ၤအတၢ်ကတိၤနီၣ်က့ၤဒီး အဝဲနီၣ်က့ၤဒီးတအိၣ်လၢၤဘၣ်. အဃိန့ၣ်မ့ၢ်တၢ်လၢမၤဘၣ်ဒိပသးမးနီၤ. ဒီးတၢ်လၢလီၢ်ခံကတၢၢ်န့ၣ် ဖဲလါ November 21 သီ ဂီၤခီ 7 နၣ်ရံၣ် 50 ဖဲန့ၣ်န့ၣ် အဝဲကိးယၤလၢအကဟဲလီၤလၢယအိၣ်ဖဲမဲဆီးန့ၣ်, ကိးယၤတဟူဘၣ်ဒီး အဝဲဆှၢန့ၢ်ယၤတၢ်သးဝံၣ်တယုၢ်, တၢ်သးဝံၣ်တယုၢ်န့ၣ် ယဆိကမိၣ်ယစဲးပၠးနၤ, အဝဲန့ၣ် ယလဲၣ် ဟီန့ၣ်မဲာ်ထံတအိၣ်လၢၤဘၣ်. ပယီၤကျိာ်တၢ်သးဝံၣ်မးနီၤ, တၢ်သးဝံၣ် မ့ၢ်မ့ၢ် ယကွၢ်လီၤစၢ်ဝဲနီၤ, ငါဝါငိုလိုက်မယ် မး ဒ်သိး ယကဟီၣ်ဘျဲဘျဲ မ့ၢ်မ့ၢ် ယကဟီၣ်ဘျဲဘျဲ မ့ၢ်မ့ၢ် ယကဟီၣ်ဘျဲဘျဲလီၤ. အဃိန့ၣ် ယတကနၣ်ဘၣ်တၢ်သးဝံၣ်ဘၣ်, မ့ၢ်ကဒ်လဲၣ်တၢ်တဟါန့ၣ်အီၤန့ၣ် တၢ်တနံၤနီၤ ယတၢ်မၤအါတက့ၢ် ယလဲၤက့ၤယကွၢ်လီၤယ phone တချုး, ဝံၤလီၤဒီး တၢ်အဆှၢန့ၢ်ယၤတၢ်န့ၣ် ယထံၣ် နာ်က့ယ focus ကတဲလဲၣ် ယသးစၢၢ်ဆၢလၢယတဲတၢ်ဒီး ယတဲတၢ်ကတိၤယၤန့ၣ် ဘၣ်ဒီး တုၤလၢ ယဟဲကတုၤလၢဘီကီးမး အတအိၣ်လၢၤမး ယက့ၤကွၢ်ကဒါယတၢ်ကတိၤတထံၣ် တထံၣ် တထံၣ် တထံၣ်အီၤဒီး တၢ်ဂီၤလၢအဆှၢန့ၢ်ယၤ လၢပဒိသကိးဆှၢန့ၢ်ယၤဝံၤလီၤဒီး တၢ်သးဝံၣ်တယုၢ်န့ၣ်လီၤန့ၣ် အဖဲန့ၣ်ယ ပကတဲလဲၣ် မၤတယုၢ် ဒီးဟ့ၣ်ပှၤတၢ်ဆိကမိၣ်ဆိကမးဒီဒူၣ်ဒီထၢမးနီၤ. အဃိန့ၣ်ဒီး အဝဲမၤဘၣ်ဒိယတံၢ် မၤဘၣ်ဒိကိးဂၤဒိၣ်သး, အဃိန့ၣ် ယပာ်ကဖၢလီၤယသးလၢ အဝဲမ့ၢ်တအိၣ်လၢၤဘၣ်ဆၣ်နာ်က့န့ၣ် ပဝဲကညီဖိလၢကီၢ်ပူၤကီၢ်ချၢ ဒ်အဝဲမ့ၢ်ပှၤလၢအဟ့ၣ်လီၤသးလၢတၢ်ပၢဆှၢ တၢ်ဟူးတၢ်ဂဲၤ, ဒီးမ့ၢ်ပှၤတဂၤလၢအကဲထီၣ်ဝဲဒၣ် ပှၤဖးကါဒိၣ်တဂၤလၢ Cobra သုးကျိၤအဂီၢ်, ဘၣ်ဃးလၢတၢ်အီၣ်တၢ်အီတကပၤန့ၣ် ဂ့ၤကျဲးစၢးတၢ်ဂ့ၤမး, ကျဲးစၢးလၢအဂ့ၤကတၢၢ်, တၢ်မ့ၢ်တအိၣ်ဒီးနီတမံၤဘၣ်ဆၣ်နာ်က့ဒီး အဝဲဃုထံၣ်န့ၢ်တံၤသကိး, တူၢ်လိာ်တံၤသကိး, မၤစၢၤတံၤသကိး, တံၤသကိးမၤစၢၤ, အဃိသတးဒီး တၢ်ကါဒိၣ်န့ၣ်တၢ်အီၣ်တၢ်အီ, အဝဲန့ၣ်တအဲၣ်ဒိးလၢပှၤသုးဖိတဖၣ်န့ၣ် ကအိၣ်လီၤဒိဘၣ်, အဲၣ်ဒိးလၢပှၤသုးဖိတဖၣ်န့ၣ် ကအီၣ်ဘၣ်စ့ၢ်ကီး, ကအီၣ်ဘၣ်အီဘၣ်. ဘၣ်မနုၤယတဲဒ်လဲၣ်န့ၣ် ယလဲၤဆှၢတုၤလၢပှၤသုးဖိဖီအီၣ်တၢ်အလီၢ်, လၢပှၤသုးဖိအီၣ်တၢ်အလီၢ်, အဝဲတသးလီတၢ်နီတမံၤဘၣ်, လဲၤတုၤဒီးထံၣ်ဝဲပှၤသုးဖိမ့ၢ်အီၣ်တၢ်န့ၣ် ပှၤဝဲသးခုဂ့ၤမး, အကစၢ် တဲဝဲ, ယၤယထံၣ်လၢအတဲဝဲ, အဃိသတးဒီးမ့ၢ်တၢ်လၢ ယပာ်ကဖၢလီၤယသးလၢအီၤဒိၣ်နီၢ်မးလီၤ, အတၢ်အဲၣ်ပှၤကလုာ်, ဒီး တမ့ၢ်ပှၤလၢအတဲတၢ်ဘၣ်စ့ၢ်ကီးဘၣ်, အဝဲန့ၣ်တမ့ၢ်ပှၤလၢအတဲတၢ်, အမ့ၢ်အဲၣ်ဒိးတဲတၢ်လၢ YouTube မတၤ မ့ၢ်အဲၣ်ဒိးတဲလီၤတဲသ့, တမ့ၢ်ပှၤလၢအတဲတၢ်ဒ်န့ၣ်ဘၣ်, ဒီးမ့ၢ်ပှၤလၢအပဲာ်ထံနီၤဖးတၢ်စ့ၢ်ကီး, မ့ၢ်ပှၤလၢအဆိကမိၣ်ထံတၢ်စ့ၢ်ကီး, မ့ၢ်ပှၤလၢအဒိကနၣ်စ့ၢ်ကီးခိၣ်နၢ်ကလုၢ်, အဒိၣ်ကတၢၢ်န့ၣ် အဝဲပာ်ကဲဝဲဒၣ် သုးခိၣ်ဒးဘီဝဲတဲ မ့မ့ၢ်သးကၠီဘၣ်ဆၣ်နာ်က့ဒီး အဝဲမ့ၢ်သးခိၣ်သးနၢ်, အဝဲန့ၣ် တၢ်တမၤကြီစံးတၢ်န့ၣ် အမ့ၢ်ဟဲလၢကီၢ်ကၠီၣ်တဲာ်ပူၤန့ၣ် အဝဲက့ၤဃီလီၤ, န့ၣ်, ဒီးအဝဲမၤန့ၢ်အကၠီဒးဘီ birthday န့ၣ် အမၢယလဲၤ, နာ်က့ယလဲၤတချုးဘၣ်. အဃိသတးဒီး ပဝဲလၢအအိၣ်လီၤတဲာ်တဖၣ်အံၤန့ၣ် မူဒါလၢပပှၤကလုာ်အဂီၢ်န့ၣ် အိၣ်လၢပဖီခိၣ်ကိးဒံနီၢ်ဂၤဒဲးလီၤ. မ်ပသုတအိၣ်ဒီးတၢ်ကတိၤ ပဲာ်ထံနီၤဖးလိာ်သးလၢအတဂ့ၤတဝါဘၣ်တဖၣ်တဂ့ၤ, မ့မ့ၢ်တခီဒီး ပကမၤသကိးတၢ်လၢတၢ်ဆီၣ်ထွဲပှၤကလုာ် လၢပမၤသ့ပမၤန့ၢ်န့ၣ် မ်ပကမၤသကိးတက့ၢ်. ဒီးလၢအဒိၣ်အါန့ၣ်လၢ Cobra သုးကျိၤအဂီၢ်န့ၣ် တၢ်အီၣ်တၢ်အီမ့ၢ်တၢ်လၢအကါဒိၣ်ကတၢၢ်, အဝဲမ့ၢ်ပှၤလၢအရဲၣ်ကျဲၤတၢ်လၢ တၢ်လိၣ်ဒ်န့ၣ်တဖၣ်အဃိသတးဒီး မ်ပှၤလၢအကွၢ်ဘၣ် နတၢ်သံကွၢ်သံဒိးယၤ ဒီး ဆၢကတီၢ်ခဲအံၤန့ၣ် ပကမၤသကိး ပကမၤစၢၤသကိး, အဝဲမ့ၢ်လဲၤပူၤကွံာ်ပှၤဘၣ်ဆၣ်နာ်က့ဒီး ပှၤလၢအကဟ့ၣ်ဖီၣ်ထီၣ်မူဒါလၢတၢ်ရဲၣ်တၢ်ကျဲၤန့ၣ်အိၣ်လီၤ. ဘၣ်ဆၣ်အလိၣ်ဒိၣ်က့ၤအီၤန့ၣ် ပှၤလၢတၢ်ဆီၣ်ထွဲ ပမ့ၢ်မၤသကိးက့ၤတၢ်လၢ တၢ်လိၣ်တဖၣ်အံၤအဖီခိၣ်န့ၣ် ခီဖျိသုးကျိၤအပူၤန့ၣ် ပှၤနီၣ်ဂံၢ်အိၣ်လၢအကယၤတဖၣ်ကယၤလီၤ. အဃိသတးဒီး ပလိၣ်ဘၣ်တၢ်မၤစၢၤတပှၢ်ကတၢၢ်လီၤ. ပလိၣ်ဘၣ်တၢ်အီၣ်တၢ်အီ, ပလိၣ်ဘၣ်တၢ်ကူတၢ်သိး, ဒ်အဝဲဃ့တ့ၢ်ယၤ, အဝဲဃ့တ့ၢ်ယၤတမ့ၢ် အဝဲတဲပျးကၠီ ပဝဲသုးဖီသုးဖိတဖၣ်အံၤတၢ်ဂိၢ်ထီၣ်လံ. အဃိန့ၣ် အလိၣ်ဘၣ်ဝဲဒၣ်ဆ့ကၤကလၢၤတဖၣ်န့ၣ် အဘ့ၣ် 100, အဝဲတၢ်ပှ့ၤန့ၢ်အီၤတဘျီတဘျီန့ၣ် ဘ့ၣ်လၢ 10 လီၤ. နခဲလိၣ်ဘၣ်အါထီၣ် ဘၣ်ဆၣ်န့ၣ် စ့တအိၣ်ဒံးဘၣ်. ဘၣ်ဒီး အဝဲ အတဲယၤအိၣ်ဒံးအဂၤ တၢ်လိၣ် ဘၣ်ဃးလၢဒၣ်လၢတၢ်ကူတၢ်သိး တၢ်လၢအလိၣ်လၢတၢ်အီၣ်တၢ်အီန့ၣ်လီၤ. ဘၣ်မ့မ့ၢ်လၢတၢ်ဂၤန့ၣ် အဝဲတတဲယၤဘၣ်. ဘၣ်ဆၣ်လၢအနီၢ်ကစၢ်အဂီၢ်န့ၣ် အဝဲတဲတခါဒီး တၢ်လိၣ်ဘၣ်ဝဲဒၣ်ကျိ M4 တခိၣ်တဲဝဲ. ယတဲအီၤဒ်မုၢ် နဲနၤန့ၣ် နတၢ်မၤန့ၣ် တလိၣ်ကျိထီဘၣ် ယတဲအီၤ. နာ်က့န့ၣ် ယတဲအီၤ နမ့ၢ်အိၣ် မ့မ့ၢ်လၢယဆှၢလီၤမ့ၢ်ညီဒီး ယပှ့ၤဆှၢလီၤနၤန့ၣ်န့ၣ် ချ့တဒံးလီၤ ယတဲယၤန့ၣ်. အဝဲနံၤဝဲ ပတဲသကိးဒီးယၤဒ်န့ၣ် ဒီး အဝဲစ့ၢ်ကီးန့ၣ် အိၣ်ဒီးတၢ်မုၢ်လၢ်ဖးဒိၣ်လၢပှၤကလုာ်အဂီၢ် စံးဝဲဒ်လဲၣ်န့ၣ် တၢ်အံၤယမ့ၢ်အိၣ်ဒီးကါတခိၣ်လၢဆှၢထီၣ်ဆှၢလီၤတၢ်လၢကီၢ်ပူၤမး တၢ်မၤတၢ်ကသ့ဒိၣ်ဒံး တဘျီတၢ်မၤဟးကိးပှၤကါ တၢ်မၤလဲၤပှ့ၤတၢ်လၢန့ၣ်န့ၣ် တၢ်လိၣ်ဘၣ်တၢ်မၤစၢၤဒ်န့ၣ် သနာ်က့န့ၣ် အဝဲမ့မ့ၢ်ပှၤလၢဒိးသန့ၤအသးလၢပှၤကမၤစၢၤအီၤလၢန့ၣ်န့ၣ် ဘၣ်ဆၣ်သနာ်က့ဒီး အဝဲမၤတၢ်သ့ ခီဖျိလၢအအိၣ်ဒီးတၢ်သးဆူၣ် ခီဖျိလၢအအိၣ်ဒီးတၢ်သးဒူ ခီဖျိလၢအအိၣ်ဒီးတၢ်အဲၣ်ပှၤကလုာ်သးတုၤလီၤတီၤလီၤအဃိသတးဒီး ယပာ်ခီဖျိလၢသးလၢအဖီခိၣ်ဒိၣ်နးမးန့ၣ်လီၤ. လၢခံကတၢၢ်ယအဲၣ်ဒိးစံးလၢ အဝဲမ့ၢ်ပှၤလၢအပိာ်ထွဲအပၢ် အခီၣ်လီၢ်လီၤ. မ့ၢ်ဖိမုၣ်အဒိၣ်ကတၢၢ်, မ့ၢ်ဖိမုၣ်အဒိၣ်ကတၢၢ်, အဝဲတဲယၤသးပၢ်န့ၣ်သံလၢတၢ်ပၢၢ်ဆၢ, အဃိန့ၣ်သးဝဲန့ၣ် သးကဒိးလဲသးသးသမူ, သးကမၤတၢ်အဲၣ်တၢ်ပၢၢ်ဆၢ, တၢ်ကတိၤလၢအတၢ်အဲၣ်တၢ်ပၢၢ်ဆၢန့ၣ် တဲဝဲကိးဘျီဒဲးဖဲယထံၣ်ဘၣ်န့ၣ်လီၤ. ဘၣ်ဒီး တၢ်ကသံလၢ တၢ်ပှၤကလုာ်အဂီၢ်, မ့ၢ်သးမ့ၢ်သံန့ၣ် ပှၤအဲၣ်သးအိၣ်ဒံးဧါ, တဲဝဲဒ်န့ၣ်. အဃိန့ၣ် ယပသ့ၣ်ညါက့ၤလၢပှၤအဲၣ်အီၤအိၣ်ဒီဒူၣ်လီၤ. အဃိသတးဒီး ပအဲၣ်အီၤန့ၣ် တမ့ၢ်လၢပအဲၣ်လၢပထးခိၣ်ဘၣ်. အဃိန့ၣ် မ်ပကမၤစၢၤက့ၤတၢ်လၢအလိၣ် လၢ Cobra သုးကျိၤတၢ်လိၣ်တဖၣ်, ဒီးတၢ်အီၣ်တၢ်အီတဖၣ် မ့ၢ်သ့န့ၣ် ကမ့ၢ်တၢ်လၢအဂ့ၤဒိၣ်လၢခံလီၤ. ယအဲၣ်ဒိးတဲဒ်န့ၣ် တၢ်ဘျုး တၢ်ဘျုးဖးဒိၣ်လီၤနီၤ, ကၠီလၢနဟ့ၣ်ခီဟ့ၣ်နီၤဒီးတဲပျးဝဲတဆီတဆီဒံးဒီး ပသ့ၣ်ညါဘၣ်အါထီၣ်ဝဲဒၣ်အီၤမ့ၢ်နီၤ, ပမ့ၢ်တရ့ဘၣ်ဒီးအီၤ, ပမ့ၢ်တထံၣ်ဘၣ်ဒီးအီၤလၢကစၢ်မဲာ်သကိးမဲာ်နာ်က့, ပပလၢၢ်ဘၣ်လၢပသ့ၣ်ညါဘၣ်အါထီၣ်တပူၤညါဘၣ်မနုၤအဃိလဲၣ်, အဝဲဟ့ၣ်လီၤနီၤ, မုၢ်တနံၤလၢအဝဲသံန့ၣ်နီၤ, အဝဲဆါလီၤအဖဲထူ ဟ့ၣ်လီၤဝဲအဖဲထူတကးဘၣ်, ဟ့ၣ်လီၤဃုာ်ဝဲဒၣ်ဒီးအကစၢ်သးသမူ လၢ Cobra သုးကျိၤဒီးအဝဲန့ၣ်သုးမုၢ်သံၣ်ဘိအဂီၢ်မ့ၢ်နီၤ, အဃိသတးန့ၣ် ဒ်သိးနတဲလီၤနီၤ, ပဝဲသ့ၣ်တဖၣ်ပအိၣ်ဒီးမူဒါလၢပကစဲးဒီး ဖံးထီၣ်ဖီၣ်ထီၣ်က့ၤ တၢ်မၤစၢၤလၢအအိၣ်လီၤတဲာ်လၢအလိၣ်ဒ်လၢတၢ်ဆီၣ်ထွဲမၤစၢၤနီၤ. အဃိသတးန့ၣ် ဒီပုၢ်ဝဲၢ်ကိးဂၤဒဲးလၢအဒိကနၣ်တၢ်ဖဲအံၤသ့ၣ်တဖၣ်နီၤ, သုက share ဝဲဒၣ် video ဝဲအံၤအါအါဒီး သုကတိၢ်နီၣ်ဖံးဃာ်စ့ၢ်ကီးဝဲဒၣ် တၢ်ဒိအတဲာ်လၢပဒ့မုၢ်အဲၣ်မူဒဝဲအိၣ်မူပၠးသ့ၣ်ပှၢ် ဒ်အအဲၣ်ဝဲဒၣ်ထံကီၢ်ပှၤကလုာ်အသိး, ဒ်န့ၣ်အသိးစံးဘျုးဘၣ်ဒိကတၢၢ်ကၠီစီၤမူကပီၤ အဝဲနီၢ်ကစၢ်စ့ၢ်ကီး က့ၤလီၤလၢထံလီၢ်ကီၢ်ပူၤ လဲၤမၤစၢၤဘၣ်ဝဲလၢအကစၢ်န့ၣ် ပသ့ၣ်ညါဒီးအသမူသကိးလၢအမၤစၢၤတၢ်ကိးဂၤဒဲးနီၤ, ပစံးဘျုးဘၣ်နၤကၠီ, ဒီးနဟ့ၣ်ခီဟ့ၣ်နီၤပှၤဒ်အံၤအဃိန့ၣ်မ့ၢ်နီၤ. အဃိန့ၣ် လၢခံစ့ၢ်ကီး တၢ်လၢအလီၤတိၢ်လီၤဆီ နလဲၤခီဖျိမ့ၢ်အိၣ်ဒီး ယအဲၣ်ဒိးကွဲးမုာ်စ့ၢ်ကီးနၤလၢနကဟဲဒီးအဝဲန့ၣ် စံးကတိၤဒီးဟ့ၣ်ဂံၢ်ဘါပှၤမ့ၢ်နီၤ. မ့ၢ်မ့ၢ် တၢ်ဘျုး တၢ်ဘျုးနီၤ, ယွၤဆိၣ်ဂ့ၤကၠီ. တၢ်ဘျုး ယွၤဆိၣ်ဂ့ၤ. ဒီပုၢ်ဝဲၢ်ကိးဂၤဒဲးလၢဒိကနၣ်တၢ်နီၤ, မ်ယွၤဆိၣ်ဂ့ၤသုကိးဒံနီၢ်ဂၤဒဲးတက့ၢ်နီၤ, တၢ်ဘျုး. အဝဲန့ၣ်ယကအဲၣ်ဝဲဒၣ် broadcast တခါအံၤ ဘၣ်ဆၣ်ဒီးလၢအဝဲန့ၣ် messenger ဝဲန့ၣ်.